ဘါထုကဖၣ်ဆိတၢ်နီၤ, ပကဘါထုကဖၣ်ဒီးအးလီၤတၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤသ့ၣ်တဖၣ်. တၢ်လၢတၢ်ပှဲၤကစၢ်ပပၢ်ယွၤဧၢ, စံးဘျုးကစၢ်လၢပသးဒီတဖျၢၣ်ညါလီၤ. ကစၢ်ဟ့ၣ်ပှၤမုၢ်နံၤမုၢ်သီဒီးတၢ်ဆၢကတီၢ်တၢ်အခွဲးသ့ၣ်တဖၣ်, တနံၤညါအံၤန့ၣ်မ့ၢ်ဝဲဒၣ်လါအသီသံၣ်ဘှဲတဘ့ၣ် လၢလါ February ဒီးမ့ၢ်ဝဲဒၣ်အဆိကတၢၢ်တသီ လၢတၢတသီ, ဒီးမ့ၢ်စ့ၢ်ကီးကစၢ်အမုၢ်နံၤစီဆှံ လၢပန့ၢ်ဘၣ်တၢ်ဆၢကတီၢ်တၢ်အခွဲးလၢပဘူၣ်ထီၣ်ဘါထီၣ်ဘၣ်ကစၢ်ယွၤ အဃိဒီးတၢ်ဘျုးဒိၣ်မးန့ၣ်လီၤ. ပၢ်ဧၢ, ဆၢကတီၢ်နၣ်ရံၣ်ခဲအံၤလၢတၢ်ဟဲဒီးပာ်ဖှိၣ်ထီၣ်ပသးအပူၤဒီး ဆိကတၢၢ်ပကွဲမုာ်ကစၢ်လီၤ. ကစၢ်အတၢ်အိၣ်ဒီးပှၤမ့ၢ်တၢ်လၢအရ့ဒိၣ်ကတၢၢ်လီၤ. မ့တမ့ၢ်လၢကစၢ်ပမၤတၢ်မနုၤမးတသ့ဘၣ်န့ၣ် ပအၢၣ်လီၤလၢလၢပှဲၤပှဲၤလီၤ. ဆိၣ်ဂ့ၤက့ၤ တဟါညါအံၤ ကစၢ်ဖိမုၣ်ဖိခွါကိးဂၤဒဲး လၢကမၤသကိးတၢ်အဒိၣ်ကတၢၢ်ဒုးယွၤအကလုၢ်ကထါ တၢ်မ့ၢ်တၢ်တီသ့ၣ်တဖၣ် တၢ်ကစီၣ်လၢပကနၢ်ဟူလၢကသီၣ်ထီၣ်သ့ၣ်တဖၣ် ကမ့ၢ်ဒၣ်ဝဲတၢ်လၢဟဲခီဖျိသးလၢကစၢ် ဒီးပျဲကစၢ်သးမုၣ်စီဆှံမၤတၢ်လၢပှၤကိးဂၤဒဲး လၢပကဒိကနၣ် လၢပကနၢ်ဟူသ့ၣ်တဖၣ်, ဒ်န့ၣ်အသိး တၢ်အိၣ်မူလၢပကမူထွဲမၤထွဲအဂီၢ် မ့မ့ၢ်ထဲဒၣ်လၢပဂံၢ်ပဘါဒုးတသ့တန့ၢ်ဘၣ်. ပကလဲၤတၢ်လၢကစၢ်ယွၤအဂံၢ်အဘါ, ယွၤပကစၢ်ကဆိၣ်ဂ့ၤအိၣ်ဖှိၣ်မၤစၢၤပှၤ, စဲးဖီကဟၣ်တၢ်အပီးအလီ မ့ၣ်အူ connection သ့ၣ်တဖၣ်, ဃုာ်ဒီးကယဲၢ်မ့ၢ်တၢ်ပီးတၢ်လီတမံၤတခါလၢ်လၢ်လၢပကဘၣ်သူစိကါအီၤခဲလၢာ်, ပအးလီၤဆိလၢကစၢ်အစုပူၤလီၤ. ဆိၣ်ဂ့ၤဘၣ်န့ၣ်တက့ၢ်. ဆိၣ်ဂ့ၤပဒီပုၢ်ဒီဝဲၢ်သ့ၣ်တဖၣ်လၢကဒ့သကိးတၢ် ကစံးထီၣ်ပတြၢၤမၤလၤကပီၤကစၢ်ယွၤ, ပပုၢ်သ့ၣ်တဖၣ်လၢဘၣ်သုးကျဲၤကွၢ်ထွဲစဲးဖီကဟၣ် ရၤလီၤကစၢ်အကလုၢ်ကထါ ရၤလီၤတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤသ့ၣ်တဖၣ်, ကစၢ်ကဆိၣ်ဂ့ၤမၤစၢၤ, ဒ်န့ၣ်အသိး ယွၤအပှၤဂီၢ်မုၢ် စးထီၣ်လၢအဒိၣ်ကတၢၢ်တဂၤတုၤလၢအဆံးကတၢၢ်တဂၤ, လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤ, ကစၢ်အံးကွၢ်ဆိၣ်ဂ့ၤဆိၣ်ဝါအဝဲသ့ၣ်ကိးဂၤဒဲးန့ၣ်တက့ၢ်. ပအးလီၤပသးပ့ၤနီၣ်ကိးနၣ်ရံၣ်တၢ်ဆၢကတီၢ် အခဲလၢာ်ဆူကစၢ်အစုပူၤ, မ်ကမ့ၢ်ဒၣ်ဝဲလၢကစၢ်အလၤကပီၤအဂီၢ် ပၢဒီးပၢၤက့ၤပှၤဒ်တၢ်ဘၣ်ကစၢ်အသး, ထဲလၢခရံာ်အမံၤအဃိပဃ့ဒီးစံးဘျုးကစၢ်, ဟ့ၣ်လီၤအးလီၤတၢ်ခဲလၢာ်ဆူကစၢ်အစုပူၤ, လၢကစၢ်အလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ဟါလၢအဂ့ၤကိးဂၤဒဲးလီၤ. တၢ်ဘျုးဒိၣ်မးန့ၣ်လီၤ. တဟါညါအံၤ တချုးလၢပစးထီၣ်ဒ်ပတၢ်ဘူၣ်တၢ်ဘါဒီး ပကသးဝံၣ်စံးထီၣ်ပတြၢၤသကိး ပကစၢ်ယွၤလၢတၢ်သးဝံၣ်ဖိခံယုၢ်လီၤ. တနံၤညါအံၤ ပဘၣ်လဲၤခီဖျိတၢ်, တၢ်လဲၤခီဖျိသ့ၣ်တဖၣ်ကိးအါမး, ပဝဲတနီၤပဘၣ်လဲၤခီဖျိ တၢ်ကိၢ်တၢ်ဂီၤ, ပဝဲတနီၤပဘၣ်လဲၤခီဖျိ တၢ်ဆူးတၢ်ဆါ, ပဝဲတနီၤစ့ၢ်ကီး လၢတၢ်ကွၢ်ဆၢၣ်မဲာ်အကလုာ်ကလုာ်မျိုးမျိုး, ပဝဲတနီၤဒီး ဘၣ်သ့ၣ်သ့ၣ်ပကအိၣ်ဒီးတၢ်ဂ့ၢ်ကီသ့ၣ်တဖၣ် လၢပသးစၢ်နံၣ်လါအဆၢကတီၢ်လီၤ. ဘၣ်ဆၣ် တနံၤညါအံၤ ကစၢ်လၢပဘါအီၤတဂၤအံၤ မ့ၢ်ကစၢ်လၢအၢၣ်လီၤတၢ်ဒီးပှၤ, ကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲးလီၤ. အဃိဒီး ပကဘၣ်စံးထီၣ်ပတြၢၤကစၢ်ယွၤလီၤ. အလီၢ်အိၣ်ဒၣ်ထဲတမံၤလၢပဘၣ်စံးထီၣ်ပတြၢၤကစၢ်ယွၤလီၤ. ကစၢ်မ့ၢ်ကစၢ်လၢအိၣ်ဒီးပှၤထီဘိတဘိယူၢ်ဃီ, ဒီးကဆှၢပှၤတုၤလၢပသံတစုလီၤ. အအံၤန့ၣ်ပသမၢအလီၢ်တအိၣ်ဘၣ်, ယွၤအကလုၢ်ကထါတၢ်မ့ၢ်တၢ်တီပာ်ဖျါဝဲဒၣ်လီၤတံၢ်လီၤဆဲးလီၤ. အဃိဒီးလၢတၢ်စံးဘျုး လၢတၢ်မၤလၤကပီၤက့ၤပကစၢ်ယွၤန့ၣ်ဒီး တဟါညါအံၤ ပကစံးထီၣ်ပတြၢၤကစၢ်ယွၤလၢတၢ်သးဝံၣ်ခံယုၢ်လီၤ. တၢ်သးဝံၣ်အဆိကတၢၢ်တယုၢ်န့ၣ်မ့ၢ်ဝဲဒၣ် တၢ်ဘျုးပၢ်ဧၢ, ဒီးတၢ်သးဝံၣ်ခံယုၢ်တယုၢ် လၢအမ့ၢ်အကတၢၢ်တယုၢ်န့ၣ် အခိၣ်တီမ့ၢ်ဝဲဒၣ် တၢ်ဘျုးဒိၣ်မး, တၢ်ဘျုးပၢ်ဧၢ, ဒီးခံယုၢ်တယုၢ်န့ၣ်မ့ၢ်ဝဲဒၣ် တၢ်ဘျုးဒိၣ်မးန့ၣ်လီၤ. ထါအဖျၢၣ်ဖိသ့ၣ်တဖၣ်တဲဝဲဒၣ်လၢ ပမုၢ်နံၤမုၢ်သီသ့ၣ်တဖၣ် လဲၤပူၤကွံာ်ပှၤချ့ဒိၣ်မးန့ၣ်လီၤ. ဘၣ်ဆၣ်တနံၤညါအံၤ ယွၤလၢအမူဝဲတဂၤတလဲၤပူၤကွံာ်ပှၤနီတဘျီဘၣ်. ထီဘိန့ၣ် ဆှၢပှၤလၢပတၢ်အိၣ်မူအပူၤန့ၣ်လီၤ. အဃိဒီးပဝဲကိးဂၤဒဲး လၢတၢ်သးတဖျၢၣ်ဃီ ပကဂဲၤဆၢထၢၣ်ဒီးစံးထီၣ်ပတြၢၤသကိးပကစၢ်ယွၤ, စံးဘျုးသကိးပကစၢ်ယွၤလၢ တၢ်သးဝံၣ်ခိၣ်တီလၢအမ့ၢ်ဝဲဒၣ်တၢ်ဘျုးပၢ်ဧၢ, ဒီးပကွဲမုာ်ဘၣ်စ့ၢ်ကီး ပသးစၢ်ပပုၢ်သ့ၣ်တဖၣ် ပကဟဲဒီးတီခိၣ်ရိၣ်မဲသကိး ဖိဒ့မုၣ်သရၣ်မုၣ်မးဖီ ဒီးဖိဒ့မုၣ်န့ၢ်ဖီသ့ၣ်တဖၣ်မး ကဟဲတီခိၣ်ရိၣ်မဲသကိးလၢတဟါညါအံၤ ပကစံးထီၣ်ပတြၢၤကစၢ်ယွၤ လၢပသးဒီတဖျၢၣ်ညါ ပုၢ်ဒ့ခွါ Victory ပကဂဲၤဆၢထၢၣ်သးဝံၣ်ဧါ, ဆ့ၣ်နီၤဧါ, ဆၢထၢၣ်, ဆၢထၢၣ်နီၤ, ပကဂဲၤဆၢထၢၣ်သးဝံၣ်, စံးထီၣ်ပတြၢၤသကိးကစၢ်ယွၤ. ဘျုးဘၣ်အီၤ, တၢ်ဘျုးဘၣ်ဧၢ, ပစံးဘျုးနၤ လၢထူအလိၤနဟ့ၣ်ပှၤတၢ်မူ လၢတၢ်နဲၣ်ဘါယိာ်လၢပှ့ၤက့ၤပှၤ. တၢ်သးဝံၣ်ခံယုၢ်တယုၢ် ဒီးကတၢၢ်တယုၢ်ခိၣ်တီမ့ၢ်ဝဲဒၣ် တၢ်ဘျုးဒိၣ်မး, ယွၤလၢအအိၣ်ဒီးပှၤ, ပကစံးထီၣ်ပတြၢၤအီၤ, ပကစံးဘျုးပကစၢ်ယွၤ လၢအမ့ၢ်ဝဲဒၣ်တၢ်ဘျုးဒိၣ်မး. ကစၢ်ယ့ၣ်ၡူးဧၢ, နအဲၣ်ပှၤဒိၣ်မး, နဟ့ၣ်လီၤနသးသမူလၢပဂီၢ်, နပှ့ၤက့ၤပှၤ လၢတၢ်နဲၣ်ဘါထုယိာ်, တစံးဘျုးနၤ ပအိၣ်ကသ့ဒ်လဲၣ်, ဘၣ်တ့လီၤမုၢ် နဟဲဆူဟီၣ်ခိၣ်, ဘၣ်တၢ်ဒုးဒွဲ စံးအၢနၤလၢယဃိ, လုၢ်ထီၣ်နသး လၢပှၤဟီၣ်ခိၣ်ဖိအဂီၢ်, တၢ်ဘူၣ်ထူယိာ် နဟ့ၣ်ကလီဝဲပှၤ, တၢ်ဘျုးဒိၣ်မး, တၢ်ဘျုးဒိၣ်မး, လၢနဟ့ၣ်ပှၤ တၢ်ဘူၣ်ထူယိာ်, ပယူးယီၣ်နၤ ဘၣ်ထီၣ်ထီနမံစီဆှံ တၢ်ဘျုးဒိၣ်မး, ယ့ၣ်ၡူးခရံာ်ကစၢ်. ဘၣ်တ့လီၤမုၢ်, ဘၣ်တ့လီၤမုၢ်, နဟဲဆူဟီၣ်ခိၣ်, ဘၣ်တၢ်ဒုးဒွဲ စံးအၢနၤလၢယဃိ, လုၢ်ထီၣ်နသး လၢပှၤဟီၣ်ခိၣ်ဖိအဂီၢ်, တၢ်ဘူၣ်ထူယိာ် နဟ့ၣ်ကလီဝဲပှၤ, တၢ်ဘျုးဒိၣ်မး, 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 လၢနဟ့ၣ်ပှၤ တၢ်ဘူၣ်ထူယိာ်, ပယူးယီၣ်နၤ ဘၣ်ထီၣ်ထီနမံစီဆှံ တၢ်ဘျုးဒိၣ်မး, ယ့ၣ်ၡူးခရံာ်ကစၢ်, တၢ်ဘျုးဒိၣ်မး, တၢ်ဘျုးဒိၣ်မး, လၢနဟ့ၣ်ပှၤ တၢ်ဘူၣ်ထူယိာ်, ပယူးယီၣ်နၤ ဘၣ်ထီၣ်ထီနမံစီဆှံ တၢ်ဘျုးဒိၣ်မး, ယ့ၣ်ၡူးခရံာ်ကစၢ်, တၢ်ဘျုးဒိၣ်မး, ယ့ၣ်ၡူးခရံာ်ကစၢ်. ကစၢ်ဧၢ, တၢ်ဘျုးဒိၣ်မးလီၤ. နမ့ၢ်ကစၢ်ထဲတဂၤ လၢအအဲၣ်ပှၤ လၢတၢ်အဲၣ်ထူယိာ် မိၢ်ပှၢ်လၢတၢ်ဘျုးတၢ်ဖှိၣ် လၢသးသမူတၢ်လဲၤခီဖျိခဲလၢာ်အပူၤ ပှၤလၢအိၣ်ဒီးပှၤန့ၣ်မ့ၢ်ဒၣ်ကစၢ်ထဲတဂၤလီၤ. မ်ယွၤမ့ၢ်ဘၣ်တၢ်စံးထီၣ်ပတြၢၤဒီးဘၣ်တၢ်မၤလၤကပီၤစိၤစိၤဃၣ်ဃၣ်န့ၣ်တက့ၢ်. ပသးခုဒီးစံးဘျုးကစၢ် လၢကစၢ်အံးကွၢ်ပှၤ, ကစၢ်ဆိၣ်ဂ့ၤဆှၢပှၤ လၢတၢ်အိၣ်မူဒီတစိၤညါ, ဒီးကစၢ်ဆှၢန့ၢ်ပှၤတုၤလၢတၢ်လၢတၢ်ပှဲၤတစုအဃိ တၢ်ဘျုးဒိၣ်မးန့ၣ်လီၤ. တကတီၢ်နၣ်ရံၣ်ခဲအံၤ ပန့ၢ်ဘၣ်တၢ်အခွဲး လၢပကစံးထီၣ်ပတြၢၤဘၣ်ကစၢ်ယွၤ ခီဖျိလၢကစၢ်ဟ့ၣ်ပှၤတၢ်အိၣ်မူအသါ တၢ်ဂံၢ်တၢ်ဘါလၢပှဲၤအဃိဒီး တၢ်ဘျုးလီၤ. တၢ်အိၣ်မူဆူညါ လၢပကလဲၤတၢ်, တၢ်လဲၤခီဖျိတၢ်ကွၢ်ဆၢၣ်မဲာ်သ့ၣ်တဖၣ်မ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး ပနာ်သပှၢ်ကတၢၢ် လၢပကမၤနၢၤ လၢကစၢ်ယွၤအဂံၢ်အဘါ, လၢကစၢ်ယွၤအတၢ်တိစၢၤမၤစၢၤပှၤ, လၢကစၢ်ယွၤအတၢ်အိၣ်ဒီးပှၤ, ဒီးပကမ့ၢ်ဒ်ကစၢ်အဖိတံၢ်နီၢ်သ့ၣ်တဖၣ် လၢဆူၣ်ထီၣ်အါထီၣ်ယိာ်ထီၣ် လၢတၢ်စံးထီၣ်ပတြၢၤမၤလၤကပီၤက့ၤကစၢ်ယွၤ, ဒီးယွၤမ့ၢ်ကဒိးဘၣ်တၢ်လၤတၢ်ကပီၤ, ယွၤမ့ၢ်ကဒိးဘၣ်တၢ်စံးထီၣ်ပတြၢၤအစိၤစိၤဃၣ်ဃၣ် တုၤလၢတၢ်လၢတၢ်ပှဲၤတစု, ပဟ့ၣ်လီၤအးလီၤပသးပ့ၤနီၣ်ကိး ဒီးပလုၢ်ထီၣ်ပသး, ဒီးပစံးဘျုးက့ၤနၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ကစၢ်ကဆိၣ်ဂ့ၤက့ၤ ဖိမုၣ်ဖိခွါ ပှၤကိးဂၤဒဲးလၢစံးထီၣ်ပတြၢၤကစၢ်ယွၤ, လၢအဒ့သကိးတၢ် လၢအနၢ်ဟူတၢ်စံးထီၣ်ပတြၢၤအသီၣ်သ့ၣ်တဖၣ်, ဃုာ်ဒီးပပုၢ်သ့ၣ်တဖၣ်လၢအသုးကျဲၤန့ၢ်ပှၤ ထါအယူၢ်အဖျၢၣ်သ့ၣ်တဖၣ် ကိးဂၤဒဲး ထူးထူးတီၤတီၤတက့ၢ်. ဟ့ၣ်လီၤက့ၤတၢ်ဆၢကတီၢ် ဆူပကျဲးစၢးကြၢးခိၣ်လၢ ကတီခိၣ်ရိၣ်မဲက့ၤ လၢတၢ်ဘူၣ်တၢ်ဘါအဆၢကတီၢ်အဂီၢ်န့ၣ်လီၤ. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးန့ၣ်လီၤ. မ့ၢ်လၢတၢ်ဆၢကတီၢ်ဘၣ်လံအဃိ ပကစးထီၣ်သကိးပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤန့ၣ်လီၤ. ဆိပဝဲကိးဒံနီၢ်ဂၤဒဲး လၢသးတဖျၢၣ်ဃီ ပကရူၢ်သကိး ဒီးကျဲးစၢးကြၢးမီထိၣ်လၢမ့ၢ်ဝဲဒၣ် လံာ်ယိၤဟၣ်အဆၢဒိၣ် 8 အဆၢဖိ 32 န့ၣ်တက့ၢ်. လံာ်ယိၤဟၣ်အဆၢဒိၣ် 8 အဆၢဖိ 32, ဒီးသုကသ့ၣ်ညါတၢ်မ့ၢ်တၢ်တီ, ဒီးတၢ်မ့ၢ်တၢ်တီန့ၣ် ကမၤထူၣ်ဖျဲးသုလီၤ. တၢ်ဘျုးဒိၣ်မးန့ၣ်လီၤ. ခဲအံၤလၢအဆိကတၢၢ် ပကနၢ်ဟူဘၣ်တၢ်သးအိၣ်လၢပဒီပုၢ်ဝဲၢ်ခွါ Victory ဒီးအသကိးန့ၣ်လီၤ. အတွေးအခေါ်မှားတွေ ပြေးနှံ့နေ ကိုယ်ချင်ရာစိုင်း အသက်ဆက်နေတဲ့ ပင်ပန်းနေသောနဲ့ နှလုံးသားငယ် ညစ်ညမ်းတွေလည်း သိပ်စိုးညစ်ခြင်း အမှားတွေကြောင့် သေလဲကြခြင်း ကဲသူဘမလည်း သေငတ်လေးနေခြင်း အနန္တရာတွေများတဲ့ နှလုံးသားငယ် ခက်ခဲမှုကြောင့် သေဝမ်းမြောက်နိုင်မယ် တန်လေးတစ်ခုကို နားစွင့်လိုက် ငြိမ်းချမ်းမှုစစ်သူ ပေးစွမ်းနိုင်တယ် ဝံထုံးမြတ်သူကို ပေးအပ်လိုက် မင်းလုံးသားထိ လျှောက်လှမ်းလို့လာမယ် စိတ်နှလုံးကို ဖွင့်ထားလိုက် တွေ ပြည့်နှက်နေ ကိုယ်ထင်ရာစိုင်း အသက်ဆက်နေတယ် ပင်ပန်းနေလုံးနဲ့ လုံးသားငယ် မြင်သမျှတွေလည်း သေဆုံးနေချိန် အမှားတွေကြား သင်လဲကျချိန် ကဲသူဘယ်မှာလဲ သင်ငယ်လေးနေချိန် နားကြားတွေများတဲ့ နှလုံးသားငယ် ခက်ခဲမှုကြား သင်ဝမ်းမြောက်နိုင်ခဲ့ ခေါ်သံလေးတစ်ခုကို နားစွင့်လိုက် ငြိမ်းချမ်းမှုဆင်းသူ ပေးစွမ်းနိုင်တယ် ကြောင်မြတ်သူကို ပေးအပ်လိုက် မင်းနီနာမြင့်သူ ရှိလို့နေတယ် ဒီစိတ်လောကကို ဖွင့်ဟလိုက် မင်းလောကကြီး လျှောက်လှမ်းလို့လာမယ် လင်းရှင်ယေရှု အလင်းရှင်ယေရှု အလင်းရှင်ယေရှု ထာဝရအသက်ပေးပိုင် လမ်းပြနေသူပဲ အလင်းရှင်ယေရှု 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 ထာဝရအသက်ပေးပိုင် လမ်းပြနေသူပဲ တၢ်ဘျုးနီၢ်မးန့ၣ်လီၤ. စံးဘၣ်ပဒီပုၢ်ဝဲၢ်ခံဂၤလၢဟ့ၣ်ထီၣ်ကလူးဖိလၢမုၢ်ဒီး စံးဘၣ်ပှၤလၢဒ့တၢ်ကိးဒံနီၢ်ဂၤဒဲးန့ၣ်လီၤ. ခဲအံၤ ပဝဲကိးဒံနီၢ်ဂၤဒဲး ပကဂဲၤဆၢထၢၣ်ဒီးသးဝံၣ်သကိး ထါအသီ 1 ထါအသီနီၣ်ဂံၢ် 1 ပထီၣ်သရိာ်ဘါယွၤမုၢ် အဝဲဒၣ်လွံၢ်ဆၢ ပမ့ၢ်ထံၣ်ဒီးပကသးဝံၣ်သကိးကိးဆၢဒဲးန့ၣ်တက့ၢ်. ယသးခုစံးဒိၣ်လဲၣ်, တုၤပှၤဂၤစံးယၤဟဲ, ပဘါသကိးပယွၤတက့ၢ်. အလၢယသးဒီဖျၢၣ် ယထိၣ်စံယိၤကစၢ်, ဒီးစံးပတြၢၤကစၢ်ဖဲန့ၣ်, စံယိၤအလီၢ်မုာ်မုာ်, တၢ်ဘျုးနီၢ်မးန့ၣ်လီၤ. ပစံးဘျုးဘၣ်ပသရၣ်ဟ့ၣ်သါလၢတီခိၣ်ရိၣ်မဲန့ၢ်ပှၤလၢထါသးဝံၣ်, ဒီးပစံးဘျုးဘၣ်ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး, ဒီးစံးဘျုးဘၣ်ပဒီပုၢ်ဝဲၢ်မုၣ်လၢဒဲန့ၢ်ပှၤတၢ်န့ၣ်လီၤ. ခဲအံၤကဖးထီၣ်လံာ်စီဆှံထဲတတီၤ, ဒ်ပသရၣ်မုၣ်လၢကဟ့ၣ်တၢ်ကစီၣ်ဃုထၢပာ်ဝဲအသိးန့ၣ်လီၤ. ဖးဝဲဒၣ်ဖဲ 5 မိၤၡ့အဆၢဒိၣ် 6 အဆၢဖိ 5 တုၤလၢ 7, 5 မိၤၡ့အဆၢဒိၣ် 6 အဆၢဖိ 5 တုၤလၢ 7, ဒီးနမၤအဲၣ်ယွၤနကစၢ် လၢနသူၣ်ကံၢ်သးလဲ, ဒီးနသးဒီဖျၢၣ်ညါ, ဒီးနဂံၢ်နဘါခဲလၢာ်လီၤ. ဒီးတၢ်ကတိၤတဖၣ်န့ၣ် လၢယမၤလိာ်နၤလၢမုၢ်မဆါတနံၤအံၤ ဘၣ်အိၣ်လၢနသးကံၢ်ပူၤန့ၣ်လီၤ. ဒီးနဘၣ်သိၣ်က့ၤသီက့ၤနဖိနလံၤလၢအီၤ, ဒီးတုၤနဆ့ၣ်နီၤလၢနဟံၣ်ပူၤ, ဒီးတုၤနပိာ်ကျဲ, ဒီးတုၤနမံလီၤ, ဒီးတုၤနဂဲၤဆၢထၢၣ်ဒီး, နဘၣ်ကတိၤတၢ်လၢအဂ့ၢ်အကျိၤလီၤ. ခဲအံၤပဟ့ၣ်လီၤက့ၤတၢ်ဆၢကတီၢ် လၢပသရၣ်မုၣ်ဆၢန့ၢ်ဂ့ၤ လၢကဟ့ၣ်ခီဟ့ၣ်နီၤလုၢ်အီၣ်လုၢ်အီပှၤလၢကစၢ်အကလုၢ်ကထါလၢလၢပှဲၤပှဲၤန့ၣ်လီၤ. ဟါလၢအဂ့ၤကိးဂၤဒဲး, စံးဘျုးကစၢ်ယွၤဒိၣ်မးလၢယဒိးန့ၢ်ကဘၣ်ကဒီးတၢ်ခွဲးတၢ်ယာ်လၢဟါခီ ကျဲးစၢးကရၢတၢ်ဘါန့ၣ်လီၤ. ယကဘၣ်ဟ့ၣ်ဂံၢ်ဟ့ၣ်ဘါဝဲဒၣ် ကျဲးစၢးကရၢဖိသ့ၣ်တဖၣ် လၢကစၢ်ယွၤအကလုၢ်ကထါန့ၣ်လီၤ. ဒီးတၢ်ဂ့ၢ်လၢ ဖဲယနၢ်ဟူဒီး တၢ်ဂ့ၢ်လၢယသးအိၣ် ဟ့ၣ်ဂံၢ်ဟ့ၣ်ဘါလိာ်သကိးပသးဘၣ်နီၤ, ဒ်ပမ့ၢ်ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်သ့ၣ်တဖၣ်အသိးန့ၣ် လၢသူၣ်လၢသး ဘၣ်ထွဲဒီးတုၤလၢ spiritual practice န့ၣ် လိၣ်ဝဲဒၣ်ဘၣ်နီၤ. ဘၣ်မနုၤလဲၣ်န့ၣ် စိၤဆၢကတီၢ်လဲၤထီၣ်လဲၤထီဒီး ပဘၣ်ဒံးဘၣ်ဒါဒီးဟီၣ်ခိၣ်, ဒီးဟီၣ်ခိၣ်တၢ်ဖံးတၢ်မၤသ့ၣ်တဖၣ်အါဝဲ, ဒီးတၢ်အိၣ်အကလုာ်ကလုာ်လၢအကမၤယံၤပှၤဒီး ကစၢ်ယွၤအတၢ်အဲၣ်တၢ်ကွံ, ကမၤယံၤပှၤဒီး ကစၢ်ယွၤအတၢ်ဘၣ်သးသ့ၣ်တဖၣ်အိၣ်ဝဲဒၣ်အါမးအဃိန့ၣ် အလီၢ်အိၣ်လၢ ပဝဲလၢအမ့ၢ်ပှၤလၢအစူၢ်က့ၤနာ်က့ၤကစၢ်ယွၤသ့ၣ်တဖၣ်န့ၣ် ပကဘၣ်သးအိၣ် သုးဘူးပသးဆူကစၢ်ယွၤအအိၣ်ထီဘိ, ပကဘၣ်သးအိၣ်မၤဒ်ကစၢ်ယွၤအတၢ်ဘၣ်သးအသိးအဃိဒီးန့ၣ် တကတီၢ်နၣ်ရံၣ်အံၤ ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါယဲဒၣ် ကီၢ်စီၤတၢ်ပှၤသူၣ်စၢ်သးဘီၣ်သ့ၣ်တဖၣ် လၢတၢ်ဂ့ၢ်အခိၣ်တီန့ၣ်မ့ၢ်ဝဲဒၣ် တၢ်ဆိၣ်ဂ့ၤအကျဲ လၢဟ့ၣ်ပှၤတၢ်သးခုန့ၣ်လီၤ. တၢ်ဆိၣ်ဂ့ၤအကျဲလၢဟ့ၣ်ပှၤတၢ်သးခုန့ၣ်လီၤ. အါစုအါဘျီ ပဝဲသူၣ်စၢ်သးဘီၣ်သ့ၣ်တဖၣ်န့ၣ် တုၤမ့ၢ်ပသ့ၣ်ညါတၢ် တုၤမ့ၢ်ပသးဆးထီၣ်န့ၣ် ပတအဲၣ်ဒိးအိၣ်လၢ ပမိၢ်ပပၢ်သ့ၣ်တဖၣ် တၢ်ပၢတၢ်ဆှၢအဖီလာ်ကဲစီၤဘၣ်. အါတက့ၢ်န့ၣ် ပဃုထၢပကျဲဒၣ်ပဝဲ, ဘၣ်မနုၤန့ၣ် ပသ့ၣ်ညါတၢ် ပနီၤဖးပဲာ်ဖးတၢ်သ့ဘၣ်နီၤ. အဃိဒီးန့ၣ် ပကျဲန့ၣ် အါတက့ၢ်န့ၣ် ပဃုလၢအမုာ်လီၤဘၣ်နီၤ. ပဃုလၢပကမၤန့ၢ်တၢ်သူၣ်မံသးမုာ်, ပဃုလၢပကမၤန့ၢ်တၢ်လၢတၢ်ပှဲၤအဂီၢ်. မဟါတနံၤ ယထံၣ်လီၤယသးဒီး ယဖိဒိၣ်ခွါတဂၤ ဒီးအဝဲဟဲက့ၤဒီး အဝဲတဲ အဝဲလဲၤဒိးကဘီဒီးတဲဝဲဒၣ်, အါ သးထံၣ်ဘၣ်တၢ်အိၣ်ကလုာ်ကလုာ်လီၤဘၣ်နီၤ. သးထံၣ်ဘၣ်ဝဲဒၣ် လၢကဘီပူၤန့ၣ် တၢ်မုာ်တၢ်ခုၣ်သ့ၣ်တဖၣ်အိၣ်ကလုာ်ကလုာ်လီၤ. ဒီးပှၤဟဲမၤမုာ်မၤခုၣ်ပှၤသး လၢတၢ်လိာ်ခိၣ်လိာ်ကွဲသ့ၣ်တဖၣ်မ့ၢ်ဂ့ၤ တၢ်အကလုာ်ကလုာ်လီၤ. ဒီးတနီၤနီၤန့ၣ် လိာ်ကွဲလိာ်ကွဲ မ့ၢ်ဆူတဘျီဒၣ်န့ၣ် တၢ်သးခုတအိၣ်လၢၤနီၤ. အဝဲန့ၣ်တ့ၢ်လီၤတဲာ်သးလၢပီၣ်လဲၣ်ပူၤလီၤနီၤ. ဒီးယနၢ်ဟူအီၤတၢ်ဝဲအံၤန့ၣ် မ့ၢ်ပှၤသးစၢ်သ့ၣ်တဖၣ် ဃုကျဲ ဃုကျဲလၢကကဲထီၣ် တၢ်ဘျုးတၢ်ဖှိၣ် တၢ်သူၣ်မံသးမုာ် ဒီးကကဲထီၣ်စ့ၢ်ကီးတၢ်ဆိၣ်ဂ့ၤလၢအဟံၣ်ဖိဃီဖိအဂီၢ်ဝဲသ့ၣ်တဖၣ် ဃုကျဲအကလုာ်ကလုာ်န့ၣ်လီၤ. အဃိသတးဒီးန့ၣ် ဘၣ်တနီၤတနီၤန့ၣ် ပဃုကျဲဒီးအကမူးကမၣ်စ့ၢ်ကီးအိၣ် ကဲထီၣ်က့ၤတၢ်ကီတၢ်ခဲလၢပဂီၢ် ပဒူၣ်ဖိထၢဖိအဂီၢ်စ့ၢ်ကီးအိၣ်ဝဲဒၣ်န့ၣ်လီၤ. အဃိန့ၣ် တၢ်လၢကျဲလၢကဟ့ၣ်ပှၤတၢ်သးခုနီၢ်နီၢ် လၢပကြၢးဃုထၢသ့ၣ်တဖၣ်န့ၣ် အိၣ်ဝဲဒၣ်အါမံၤဒီး တနံၤညါအံၤန့ၣ် ယကဟ့ၣ်ဂံၢ်ဟ့ၣ်ဘါထဲ ကျဲဖိလွံၢ်ဘိန့ၣ်လီၤ. ကျဲတၢတဘိ တၢ်ဆိၣ်ဂ့ၤအကျဲတၢတဘိန့ၣ်မ့ၢ်တၢ်မနုၤလဲၣ်န့ၣ် တၢ်ဆိၣ်ဂ့ၤအကျဲတၢတဘိန့ၣ်မ့ၢ်ဒၣ် တၢ်ပာ်ဒိၣ်ကစၢ်ယွၤအကလုၢ်ကထါန့ၣ်လီၤ. ကျဲလၢအမ့ၢ်တၢ်ပာ်ဒိၣ်ကစၢ်ယွၤအကလုၢ်ကထါန့ၣ်လီၤ. ကစၢ်ယွၤအကလုၢ်ကထါန့ၣ် အိၣ်ဒီးအစိကမီၤဖးဒိၣ်န့ၣ်လီၤ. နမ့ၢ်ပာ်ဒိၣ်ကစၢ်ယွၤအကလုၢ်ကထါန့ၣ် နကျဲန့ၣ်ဘၣ်ဆိၣ်ဂ့ၤထီဘိ, ဒီးဟ့ၣ်နၤတၢ်သးခုတၢ်သးမုာ်ထီဘိန့ၣ်လီၤ. မ့ၢ်ကပှၤပလီၢ်ဆ့ၣ်နီၤဖးဖျါဝဲဒၣ် 5 မိၤၡ့အဆၢဒိၣ် 6 အဆၢဖိ 5 တုၤလၢ 7 န့ၣ် အဝဲန့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် အဝဲသ့ၣ်န့ၣ်ပာ်သူၣ်ပာ်သးဝဲဒၣ် ကစၢ်ယွၤအကလုၢ်ကထါ, အဝဲသိၣ်ဖိသိၣ်လံၤလၢကစၢ်ယွၤအတၢ်ဘၣ်သးသ့ၣ်တဖၣ်, လံာ်တၢ်သိၣ်တၢ်သီသ့ၣ်တဖၣ်န့ၣ် သိၣ်ဝဲ ဂဲၤဆၢထၢၣ်မ့ၢ်ဂ့ၤ, သိၣ် ဆ့နီၤမ့ၢ်ဂ့ၤ, မံနီၤမ့ၢ်ဂ့ၤ, လဲၤလၢကျဲန့ၣ် သိၣ်ဖိသိၣ်လံၤလၢကစၢ်ယွၤအကလုၢ်ကထါန့ၣ်လီၤ. အဃိန့ၣ် ပထံၣ်ဘၣ်လၢ ပှၤသးစၢ်သ့ၣ်တဖၣ်, ပှၤယူဒၤဖိသးစၢ်သ့ၣ်တဖၣ်န့ၣ် မၤန့ၢ်ကစၢ်ယွၤအကလုၢ်ကထါ, ပဖဲလဲၤတၢ်တပူၤဂ့ၤတပူၤန့ၣ် အဝဲသ့ၣ်တဖၣ်န့ၣ် ပာ်ယွၤလၢအသးကံၢ်ပူၤ, တၢ်လ့ပစီသ့ၣ်တဖၣ် ဟဲဒ်လဲၣ်ဒ်လဲၣ်ဂ့ၤန့ၣ် ယွၤအကလုၢ်ကထါတဟါမၢ်လၢအသးကံၢ်ပူၤန့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. ပမ့ၢ်ကွၢ်ဖဲ 2 တံၤမသ့းအဆၢဒိၣ် 3 ဆၢဖိ 14, 15 စ့ၢ်ကီး အဝဲန့ၣ်လၢလံာ်စီဆှံအသီတကထူၣ်အပူၤ, မ့မ့ၢ်နဲဒၣ်အံၤ, အိၣ်နဲဆိးနဲလၢ တၢ်လၢနမၤလိအီၤ လၢနသ့ၣ်ညါလၢအမ့ၢ်တၢ်မ့ၢ်တၢ်တီတဖၣ်အပူၤတက့ၢ်. နမၤလိတၢ်လၢမတၤမတၤအိၣ်န့ၣ် နသ့ၣ်ညါလီၤ. ဒီးလၢနမ့ၢ်ဖိသၣ်လံၤလံၤန့ၣ် နသ့ၣ်ညါတၢ်ကွဲးစီဆှံတဖၣ် လၢအဒုးကူၣ်သ့ကူၣ်ဘၣ်နၤလၢ တၢ်အုၣ်က့ၤခီၣ်က့ၤနၤလၢတၢ်နာ်ယ့ၣ်ၡူးခရံာ်အဃိန့ၣ်သ့လီၤ. ဒီး 2 တံၤမသ့းအဆၢဒိၣ် 1 ဆၢဖိ 5 န့ၣ်, ဒီးယသ့ၣ်နီၣ်ထီၣ်က့ၤတၢ်နာ်နီၢ်နီၢ်လၢအအိၣ်လၢနပူၤ, ဒီးအိၣ်ဆိးလၢနဖံနီၢ်လိၤအ့ၣ်အပူၤ, ဒီးလၢနမိၢ်နီၢ်အူန့က့ၤအပူၤ, ဒီးယနာ်နီၢ်နီၢ်လၢအအိၣ်စ့ၢ်ကီးလၢနပူၤန့ၣ်လီၤ. အဝဲအံၤန့ၣ်ပထံၣ်ဘၣ်ဝဲဒၣ် စီၤတံၤမသ့းဖိ အမိၢ်အဖံသ့ၣ်တဖၣ်န့ၣ် မ့ၢ်ပှၤလၢအနာ်ကစၢ်ယွၤ, ဒီးအဝဲသ့ၣ်တဖၣ် အဝဲလၢဆံးဆံးဖိန့ၣ် မၤန့ၢ်တၢ်ကွဲးစီဆှံ လၢဘၣ်တၢ်သိၣ်လိသီလိအီၤဒီးမိၢ်ဒီးဖံလၢဟံၣ်ပူၤန့ၣ်လီၤ. အဃိန့ၣ် လံာ်စီဆှံလၢပဒိးန့ၢ်ဘၣ်အီၤ လၢကစၢ်ယွၤဟ့ၣ်သါပှၤယွၤအကလုၢ်ကထါအံၤန့ၣ် အပှ့ၤအကလံၤန့ၣ် လၢဟီၣ်ခိၣ်အံၤန့ၣ် တမ့ၢ်ဒိၣ်ကဲၣ်ဆိးဘၣ်. ပဖးဘၣ်အီၤသဘျ့လီၤပှၤတအ့ၣ်လိာ်ပှၤစ့ၢ်ကီးဘၣ်. ဖဲပချုးအဆၢကတီၢ်န့ၣ် ဒီးမ့ၢ်အိၣ်ဒီးတၢ်စိတၢ်ကမီၤလၢလၢပှဲၤပှဲၤလီၤ. ပှၤလၢ ကူၣ်ဘၣ်ကူၣ်သ့တနီၤ ပှၤထူးပှၤတီၤတနီၤနီၤဒၣ်လဲာ်န့ၣ် တနၢ်ပၢၢ်တၢ်အဒိၣ်အယိာ်ဘၣ်. မ့မ့ၢ်တခီပဝဲလၢအစူၢ်က့ၤနာ်က့ၤ ကစၢ်ယွၤသ့ၣ်တဖၣ်န့ၣ် ကစၢ်ယွၤအကလုၢ်ကထါအဒိၣ်အယိာ်သ့ၣ်တဖၣ်န့ၣ် အိၣ်လၢပအိၣ်ပှဲၤလၢလံာ်စီဆှံအပူၤန့ၣ် ပနၢ်ပၢၢ်အီၤသ့, ပဒိးန့ၢ်ဘၣ်တၢ်သိၣ်ဂ့ၤသီဘၣ်လၢပသရၣ်သမါသ့ၣ်တဖၣ်သိၣ်လိပှၤသ့. အဃိန့ၣ် အလီၢ်အိၣ်လၢပကဘၣ်ပာ်ဒိၣ်ပာ်ကဲ လံာ်စီဆှံယွၤအကလုၢ်ကထါန့ၣ်လီၤ. မိၢ်ပၢ်သ့ၣ်တဖၣ်, ပကြၢးသိၣ်လိဖိသ့ၣ်တဖၣ်, သးစၢ်သ့ၣ်တဖၣ်စ့ၢ်ကီး ကြၢးပာ်သူၣ်ပာ်သးဒီး ရူလံာ်စီဆှံ, တိၢ်နီၣ်ဖံးဃာ်အီၤ အဲၣ်မၤလိကစၢ်ယွၤအကလုၢ်ကထါန့ၣ်လီၤ. ပဖိသၣ်အခါ ပတၢ်အိၣ်ဖှိၣ်ကတဲာ်ကတီၤန့ၢ်ပှၤ တနံၤန့ၣ် ပဘၣ်ရူဝဲဒၣ်လံာ်စီဆှံအလိၣ်, ပတဘၣ်ကွၢ်လီၤဘၣ်. အဝဲန့ၣ်အဆၢ 100, တနံၤတနံၤန့ၣ် ဒ်သိးပကမၤန့ၢ်ခိၣ်ဖးအဂီၢ်န့ၣ် ပဘၣ်ဂုာ်ကျဲးစၢးဖးလံာ်စီဆှံအဆၢ 100, 100, တနံၤဒီးအါထီၣ်တစဲး, တနံၤအါထီၣ်တစဲး, ဒီးယံာ်ထီၣ်တုၤပသးစၢ်ဒီး လံာ်စီဆှံထါစံးပတြၢၤ 23, 123, 128, 46, တၢ်သ့ၣ်တဖၣ်အံၤန့ၣ် ပသရၣ်သမါသ့ၣ်တဖၣ်သိၣ်လိတ့ၢ်န့ၢ်ပှၤလၢပဆံးဆံး, ဒီးပသ့ၣ်ညါဘၣ် ပပလၢၢ်ဘၣ် ပတၢ်စူၢ်တၢ်နာ်သ့ၣ်တဖၣ် အိၣ်ဝဲဒၣ်လၢယွၤအကလုၢ်ကထါအပူၤ, ဒီးဖဲပဘၣ်ကီဘၣ်ခဲမ့ၢ်ဂ့ၤ, ဖဲပတၢ်လီၤဘှံးလီၤတီၤမ့ၢ်ဂ့ၤန့ၣ် ပမ့ၢ်ရူထီၣ် ပမ့ၢ်သ့ၣ်နီၣ်ထီၣ်ကစၢ်ယွၤအကလုၢ်ကထါန့ၣ် အဝဲန့ၣ် မၤမုာ်ထီၣ်က့ၤပသး ဟ့ၣ်ပှၤတၢ်သးခုန့ၣ်လီၤ. အဃိသတးဒီး တၢ်ဆိၣ်ဂ့ၤအကျဲတၢတဘိန့ၣ်မ့ၢ်ဝဲဒၣ် ပာ်ဒိၣ်ကစၢ်ယွၤအကလုၢ်ကထါန့ၣ်တက့ၢ်. ခံဘိတဘိ တၢ်ဆိၣ်ဂ့ၤအကျဲလၢဟ့ၣ်ပှၤတၢ်သးခုန့ၣ်မ့ၢ်ဒၣ် တၢ်အဲၣ်ဘူၣ်ထူဘါယွၤလီၤ. တၢ်ထီၣ်သရိာ်စိမိ တၢ်အဲၣ်ဘူၣ်ထူဘါယွၤ တၢ်ပာ်ဒိၣ်မုၢ်အိၣ်ဘှံးနံၤစီဆှံန့ၣ်လီၤ. ပသ့ၣ်ညါလီၤ. ပဘၣ် အခဲအံၤန့ၣ် ပထံၣ်ဘၣ်လၢစးထီၣ်လၢ pandemic န့ၣ်နီၤ, စးထီၣ်လၢတၢ်ဆူးတၢ်ဆါလီၤဒီး ပထံကီၢ်အတၢ်ဟူးတၢ်ဂဲၤန့ၣ် အါတက့ၢ်န့ၣ် ပတဘါဘၣ်ယွၤလၢသရိာ်စီဆှံအပူၤဘၣ်. ပဘၣ်ဘါဒၣ်ယွၤ, ပဘၣ်ခီဖျိလၢတၢ်ဆူးတၢ်ဆါအဃိမ့ၢ်ဂ့ၤ, ခီဖျိလၢ ထံကီၢ်တမုာ်တခုၣ် ဒီးတၢ်ခွဲးတၢ်ယာ်သဘျ့သ့ၣ်တဖၣ် တၢ်ပျံၤတၢ်ဖုးသ့ၣ်တဖၣ် အိၣ်ဝဲဒၣ်အဃိန့ၣ် ပဘၣ်ဘါယွၤ တၢ်လၢဆဲးကျိးန့ၢ်ဒီးဒ်န့ၣ်အိၣ်ဝဲလီၤ. အဃိန့ၣ် တဘျီတခီၣ်န့ၣ် ပဘါယွၤ ပတၢ်ယူးယီၣ်ပာ်ကဲကစၢ်ယွၤန့ၣ် ယထံၣ်လၢ စံးဝဲစှၤဝဲပေါ့နော်, ပဘါယွၤလၢဟံၣ်လၢဃီ ဒီးပဘါယွၤလၢ တၢ်ဘါယွၤသရိာ်စီဆှံန့ၣ်ပေါ့နော်, ပတနီၤနီၤဒုးကတဲဝဲလၢ ပတၢ်ပာ်သးအဖီခိၣ်လီၤ. ဘၣ်ဆၣ် ပသ့ၣ်ညါလၢတဘျီတခီၣ်ပဘါယွၤလၢဟံၣ်လၢ Zoom န့ၣ် ပမံဘၣ်ပသးသ့, ပအိးထီၣ် Zoom လၢကွၢ်ဖဲပဟးပဟးသ့ပေါ့နော်. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တၢ်ဆိၣ်ဂ့ၤအကျဲန့ၣ်မ့ၢ်ဝဲဒၣ် တၢ်အဲၣ်ဘူၣ်ထူဘါယွၤ, ပဘူၣ်ထူဘါယွၤန့ၣ် ပယွၤန့ၣ် ပမ့ၢ်တထံၣ်ဘၣ်အီၤသနာ်က့န့ၣ် ပယွၤန့ၣ်မ့ၢ်တၢ်စီဆှံကစၢ် ထံၣ်လီၤပှၤခဲလၢာ်ခဲဆ့လီၤ. အဃိန့ၣ် ပဘၣ်ယူးယီၣ်ပာ်ကဲကစၢ်ယွၤ, ဒီးပဘၣ်အဲၣ်ဘူၣ်အဲၣ်ဘါယွၤ, ပဘၣ်ထီၣ်သရိာ်စိမိၤန့ၣ်လီၤ. ပဖိသၣ်ဆံးဆံးအခါ ပဖံပဖုပမိၢ်ပပၢ် ပသရၣ်သမါသ့ၣ်တဖၣ်သိၣ်လိပှၤ, သဝီန့ၣ် ဟံၣ်န့ၣ် ပဘၣ်ဟဲဘါယွၤကိးဂၤဒဲးလီၤ. ပတဘၣ်ပာ်တ့ၢ်မတၤမး တဘၣ်အိၣ်တ့ၢ်လၢဟံၣ်ဘၣ်. ဟံၣ်န့ၣ်အိၣ်တ့ၢ်ဒၣ်တၢ်ဖိတၢ်လံၤသ့ၣ်တဖၣ်လီၤ. မုၢ်ဃူနံၤန့ၣ် ပဘၣ်ဖီအီၣ်ဃာ်တၢ်အီၣ်တၢ်အီသ့ၣ်တဖၣ် လၢ တၢ်အီၣ်တၢ်အီ ဒီးဘၣ်ကတဲာ်ကတီၤဃာ်တၢ်မူ တုၤမ့ၢ်မုၢ်နံၤဒိၣ်နီၤ မုၢ်ခီၣ်ထံးနံၤလၢ Sunday န့ၣ်မ့ၢ်နီၤ. အဝဲန့ၣ်န့ၣ် တၢ်ဘၣ်ဘှ့းပြံလီၤနီၤ လၢဟံၣ်စ့ၢ်ကီး လီခီတဘၣ်လီၤတဲာ်ဘၣ် တဘၣ်တၢ်သီၣ်ဘၣ် တဘၣ်တိၢ်မွဲသးဘၣ်နီၤ. တၢ်ဝဲန့ၣ်န့ၣ် ပဖံပဖုဒီးန့ၣ် အဝဲသ့ၣ်တူၢ်လိာ်ဝဲဒ်န့ၣ် တဘၣ်မၤသီၣ်မၤသဲတၢ်ဘၣ်. ဒီးတၢ်ကဘၣ်သီၣ်ဒၣ်လၢတၢ်ဘါယွၤသရိာ်အပူၤလီၤနီၤ. တၢ်ဘၣ်တ့သ့ၣ်တဖၣ်န့ၣ် ပတဘၣ်မၤဆူၣ်မၤဆါအီၤဘၣ်, ပတဘၣ်လဲၤဒ့သ့ၣ်လၣ်သ့ၣ်တဖၣ်, ပတဘၣ်ကျီသ့ၣ်မုၢ်ဘၣ်. တၢ်သ့ၣ်တဖၣ်အံၤန့ၣ် တၢ်သိၣ်လိနဲၣ်ယုၤပှၤလၢ ပဖံပဖု အဝဲသ့ၣ်တဖၣ် တမ့ၢ်ပှၤကူၣ်ဘၣ်ကူၣ်သ့သနာ်က့န့ၣ် အဝဲသ့ၣ်အဲၣ်ထူအဲၣ်ယွၤ ဒီးပာ်ဒိၣ်ဝဲဒၣ်ဂီၢ်ဝံၤန့ၣ် စီၤဆှံဒ်န့ၣ်အသိးအီၤနီၤ. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ဒီးပပလၢၢ်ဘၣ် ဒီးပပာ်ဒိၣ်ဝဲဒၣ်, ပပာ်ဒိၣ်ဝဲဒၣ် ပထဲတၢ်လၢ်တဘူၣ်ဘၣ်လၢမုၢ်အိၣ်ဘှံးနံၤန့ၣ် ပဘၣ်ထဲ ပအဲၣ်ဒိးထဲ သ့ၣ်အဖီသးစ့ၢ်ကီး ပအဲၣ်ဒိးအီၣ် ဘၣ်ဆၣ် မ့ၢ်လၢပှၤကွၢ်ဃာ်ဝဲနီၤ, ပှၤကွၢ်ဃာ်ဝဲ ပမုၢ်ဂၢ်ဖါတံၢ်သ့ၣ်တဖၣ် အဝဲပမ့ၢ်ဒ့န့ၣ် ပမ့ၢ်က့ၤလၢဟံၣ်န့ၣ် အဝဲန့ၣ် တၢ်စံၣ်ညီၣ်ဘၣ်ပှၤလီၤနီၤ. အဃိသတးန့ၣ် ဖျါလၢန့ၣ် ဒီးပတဘၣ်ပှ့ၤတၢ်လၢမုၢ်အိၣ်ဘှံးနံၤဘၣ်, ဘၣ်ပှ့ၤဆိဃာ်တၢ်လၢမုၢ်ဃူနံၤဘၣ်နီၤ. အဃိန့ၣ် ပထံၣ်ဘၣ်လၢပျၢၤ ပမိၢ်ပပၢ်ဖံဖုသ့ၣ်တဖၣ်န့ၣ် ပာ်လုၢ်ပာ်ပှ့ၤဝဲဒၣ် မုၢ်အိၣ်ဘှံးနံၤစီဆှံ ဒီးလၢအဝဲသ့ၣ်အလုၢ်အလၢ်န့ၣ် မၤဝဲဒ်န့ၣ်မ့ၢ်နီၤ. ဒီးပထံၣ်ဘၣ်လၢမ့ၢ်တၢ်လၢအလီၤအဲၣ်လီၤကွံ, မ့ၢ်တၢ်လၢအလီၤဆီန့ၢ်ပှၤဂၤ, ပဝဲဒၣ်တနင်္ဂနွေနေ့တိုင်း ဆိုင်ပိတ်သည် တဘျီန့ၣ် ပှၤသုးခိၣ်ဖိသ့ၣ်တဖၣ် ပှၤလၢတသ့ၣ်ညါကစၢ်ခရံာ်သ့ၣ်တဖၣ်န့ၣ် တၢ်လၢပှၤခရံာ်ဖိဒၣ်န့ၣ် အဝဲသ့ၣ်ပာ်ဒိၣ်ကစၢ်ယွၤ မုၢ်အိၣ်ဘှံးနံၤန့ၣ် တဘါယွၤဘၣ်, တဆါတၢ်, sorry, မုၢ်အိၣ်ဘှံးနံၤန့ၣ် တဆါတၢ်ဘၣ်. အဝဲဒ်မ့ၢ်နီၤ ပာ်သူၣ်ပာ်သးဝဲဒ်န့ၣ် ပလီၤဆီဝဲဒၣ်ဒ်န့ၣ် အိၣ်ဝဲဒၣ်န့ၣ်လီၤ. လံာ်နဃ့မယၤအဆၢဒိၣ် 8 အဆၢဖိ 3 န့ၣ်, ဒီးလၢလါနွံလါတလါထီၣ်တနံၤန့ၣ် ပှၤလုၢ်တၢ်အဒိၣ်စီၤအံၣ်စရ့လးစိးတၢ်သိၣ်တၢ်သီဆူတၢ်အိၣ်ဖှိၣ်အမဲာ်ညါ, ဒီးပိာ်မုၣ်ဒီးပိာ်ခွါဒီးကယဲၢ်ပှၤလၢအနၢ်ဟူဒီးနၢ်ပၢၢ်တၢ်သ့န့ၣ်လီၤ. ဒီးဖးဝဲလၢအပူၤလၢကျဲလၢအအိၣ်ဝဲလၢပဲတြီအခီၣ်ထံးအမဲာ်ညါ, လၢမုၢ်ဂီၤပၢၢ်လၢမုၢ်ထူၣ်, လၢပိာ်မုၣ်ဒီးပိာ်ခွါဒီးကယဲၢ်ပှၤလၢအနၢ်ပၢၢ်တၢ်သ့အမဲာ်ညါလီၤ. ဒီးပှၤဂီၢ်မုၢ်ခဲလၢာ်န့ၣ် ဒိကနၣ်လံာ်တၢ်သိၣ်တၢ်သီန့ၣ်လီၤ. ဝဲန့ၣ်န့ၣ် လၢစီၤအံၣ်စရ့လးအစိၤန့ၣ် အဝဲသ့ၣ်တဖၣ်န့ၣ် ဟဲစိာ်ဝဲဒၣ် လံာ်တၢ်သိၣ်တၢ်သီသ့ၣ်တဖၣ်လၢတၢ်အိၣ်ဖှိၣ်, ပကတဲလၢတၢ်လုၢ်ဟံၣ်တၢ်အိၣ်ဖှိၣ်ဘီန့ၣ် ဖးန့ၢ်ဝဲလၢတၢ်လုၢ်ဟံၣ်ပဲတြီန့ၣ် ဖးန့ၢ်ဝဲဒၣ် စးထီၣ်လၢမုၢ်ဂီၤတုၤလၢမုၢ်ထူၣ်န့ၣ် ဖးဝဲဒၣ်ဒီး ပှၤဟဲဒိကနၣ်နီၤ, ပှၤဟဲဒိကနၣ်လၢတၢ်သူၣ်စဲသးစဲ ဒီးကစၢ်ယွၤအကလုၢ်ကထါပူၤန့ၣ်လီၤ. ဒ်န့ၣ်အသိး ပမ့ၢ်ကွၢ်က့ၤလၢလံာ်စီဆှံအသီပူၤန့ၣ် လူၤကၣ်အဆၢဒိၣ် 2 အဆၢဖိ 41 တုၤလၢ 55 န့ၣ်, ပမ့ၢ်ကွၢ် 52 န့ၣ်နီၤ, ဖဲန့ၣ်န့ၣ် အဒ့ဖိတဒ့ ဒီးအမိၢ်အပၢ်လဲၤထီၣ်ဆူယရူၤၡလ့ၣ်ကိးနံၤဒဲး လၢဘူၣ်လဲၤကပာ်လီၤ. ပထံၣ်ဘၣ်လၢကစၢ်ယ့ၣ်ၡူးခရံာ် အိၣ်လၢအမိၢ်အပၢ်သ့ၣ်တဖၣ်အိၣ်လၢနစၤရ့း, ဘၣ်ဆၣ်သနာ်က့ တုၤမ့ၢ်ဘူၣ်လဲၤကပာ်န့ၣ် အဝဲသ့ၣ်န့ၣ် ဆှၢဖိဆှၢလံၤ, မုၢ်နံၤလီၤဆီ လဲၤဆှၢဖိဆှၢလံၤလၢတၢ်ဘူၣ်တၢ်ဘါအလီၢ်, ဒ်သိးဖိသ့ၣ်တဖၣ်ကမၤဖိကဒိးန့ၢ်ဘၣ်ကစၢ်ယွၤအကလုၢ်ကထါ ကသ့ၣ်ညါနၢ်ပၢၢ်တၢ်အဂီၢ်န့ၣ်လီၤ. ဒ်န့ၣ်အသိးလီၤ. မုၢ်မဆါတနံၤန့ၣ် ပတၢ်မၤအါ ပဘၣ်ပာ်ဒံးပတၢ်မၤအါလၢတၢ်အကလုာ်ကလုာ်လီၤ. မ့ၢ်ကွၢ်က့ၤန့ၣ် ဖဲမၤတၢ်အဆၢဒိၣ် 16, 14, 15 န့ၣ် အဝဲန့ၣ်မ့ၢ်နီၢ်လူၤဒံလီၤ. နီၢ်လူၤဒံန့ၣ်မ့ၢ်ဝဲဒၣ် ပှၤဆါတၢ်လုၢ်တကုာ် မ့ၢ်ဝဲဒၣ် business woman ဒီးအဝဲန့ၣ်အတၢ်မၤအါ ပှၤဆါတၢ် တၢ်လၢပှၤဆါတၢ်န့ၣ် တၢ်မၤအါ တၢ်မၤအါ ဒီးနဘၣ်ပှ့ၤတၢ် နဘၣ်တဲတၢ် နဘၣ်ဒွးစရီ ကလုာ်ကလုာ်လီၤ. ဘၣ်ဆၣ်သနာ်က့န့ၣ် ပိာ်မုၣ်တဂၤအံၤန့ၣ် အဝဲန့ၣ် ပာ်ဒိၣ်ထူးပာ်ဒိၣ်ယွၤ အဲၣ်ဘူၣ်ထူဘါယွၤ ကိးဝဲဒၣ်ကစၢ်ယွၤအခ့အပှၤသ့ၣ်တဖၣ် လၢအဟံၣ် ဒီးဘူၣ်ထူဘါယွၤ ဒီးအဝဲအဲၣ်ဘူၣ်ထူဘါယွၤမ့ၢ်နီၤ. ပထံၣ်ဘၣ်လၢလံာ်စီဆှံပာ်ဖျါဝဲဒ်န့ၣ် အဃိန့ၣ် အဝဲဘၣ်ဆိၣ်ဂ့ၤ အဝဲဃုာ်ဒီးအဟံၣ်ဖိဃီဖိကိးဂၤဒဲးန့ၣ် အဝဲန့ၣ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. အဃိန့ၣ် ပတၢ်မၤအါကအါဒၣ်ဝဲ ဘၣ်ဆၣ်သနာ်က့ဒီး လၢကစၢ်ယွၤအဂီၢ် လၢပကဟဲဆူကစၢ်ယွၤအဂီၢ် ထံၣ်လၢသရိာ်စီဆှံ တၢ်ဝဲအံၤန့ၣ်မ့ၢ်တၢ်အမုာ်ကတၢၢ်လီၤ. မုၢ်ကပဖးပသးဝံၣ်တၢ်နီၤ ယသးခူစံဒိၣ်လဲၣ် တၢ်လီၢ်အမုာ်န့ၣ်မ့ၢ်ယွၤအတၢ်လုၢ်ဟံၣ်စီဆှံလီၤနီၤ. အဃိဒီးတၢ်ဆိၣ်ဂ့ၤအကျဲအံၤန့ၣ် ပကပာ်သူၣ်ပာ်သးအီၤ ဖဲပအိၣ်တၢ်လီၢ်တပူၤဂ့ၤတပူၤဂ့ၤန့ၣ် တုၤမ့ၢ်တၢ်ဘူၣ်တၢ်ဘါအဆၢကတီၢ် တမ့ၢ်ထဲလၢမုၢ်အိၣ်ဘှံးနံၤ မုၢ်ခီၣ်ထံးနံၤဘၣ်နီၤ ဟံၣ်ဖိဃီဖိတၢ်ဘူၣ်တၢ်ဘါမ့ၢ်ဂ့ၤ, ကရူၢ်တၢ်ဘါမ့ၢ်ဂ့ၤ, ဒူၣ်ဖိထၢဖိတၢ်ဘၣ်မူဘၣ်မၤတၢ်ဘါမ့ၢ်ဂ့ၤ, ကွၢ်လၢပလဲၤတုၤအဆၢကတီၢ်န့ၣ် ပကဟ့ၣ်သကိးဒီးပလဲၤဆူကစၢ်ယွၤအဂီၢ်ထံးန့ၣ်တက့ၢ်. အဝဲန့ၣ်မ့ၢ်တၢ်ဆိၣ်ဂ့ၤအကျဲန့ၣ်လီၤ. ကဟ့ၣ်ပှၤတၢ်သးခုန့ၣ်လီၤ. ဒီးတၢ်ဆိၣ်ဂ့ၤအကျဲသၢဘိတဘိနီၤ မ့ၢ်ဝဲဒၣ် တၢ်မနုၤလဲၣ်န့ၣ် မ့ၢ်ဝဲဒၣ် တၢ်ဆၢဂ့ၤဆၢဝါလိာ်သကိးသးလၢတၢ်ထုကဖၣ်န့ၣ်လီၤ. တၢ်ဆၢဂ့ၤဆၢဝါလိာ်သကိးသးလၢတၢ်ထုကဖၣ်န့ၣ်လီၤ. မံကွၢ်လၢလံာ်စီဆှံအပူၤန့ၣ်ဘၣ်နီၤ, မိၢ်ပၢ်တဖၣ် ဖံဖုသ့ၣ်တဖၣ်န့ၣ် ဆၢဂ့ၤဆၢဝါဆိၣ်ဂ့ၤဆိၣ်ဝါအဖိသ့ၣ်တဖၣ်လၢတၢ်ထုကဖၣ်လီၤ. ပဝဲသ့ၣ်တဖၣ်န့ၣ် အါတက့ၢ်န့ၣ် ပဖိန့ၣ် ပကွၢ်ဒီးန့ၣ် အါတက့ၢ် ပကဘၣ်ဆၢဂ့ၤဆၢဝါပဖိအလီၢ်န့ၣ် ထဲပကလးဘဲဘီနီၤ, ဒီးပှၤသးစၢ်သ့ၣ်တဖၣ် ဖိသၣ်သ့ၣ်တဖၣ်န့ၣ် ကနၣ်တမုာ်တလၤအိၣ်ဝဲဒၣ်စ့ၢ်ကီးန့ၣ်လီၤ. ထံၣ်ဘၣ်လၢစီၤအံၤစဲးဆိၣ်ဂ့ၤ ဖိခွါစီၤယၤကိာ်စီၤအ့စီၤနီၤ, 1 မိၤၡ့ 27 ဆၢဖိ 28, 29 န့ၣ် အကတၢၢ်ဖိန့ၣ်, မ်ယွၤဟ့ၣ်လီၤနၤလၢမူခိၣ်အပစီထံဒီးဟီၣ်ခိၣ်အသိ, ဒီးဘုအိၣ်ဃူဒီးစပံးထံ, စပံးထံစပံးနိအါအါကလဲာ်တက့ၢ်. အဝဲန့ၣ်န့ၣ် မ့ၢ်ဝဲဒၣ် စီၤယၤကိာ်, sorry, စီၤအံၤစဲးဘၣ်နီၤ ဆိၣ်ဂ့ၤဝဲဒၣ် စီၤယၤကိာ် အတၢ်ဆၢဂ့ၤဆၢဝါန့ၣ်လီၤ. ဒီးပကွၢ်စ့ၢ်ကီးဖဲလံာ်ယိၤဘးအဆၢဒိၣ် 1 အဆၢဖိ 5 န့ၣ်, ဒီမုၢ်ဆ့ၣ်ထီၣ်န့ၣ်ဂဲၤဆၢထၢၣ်ဂီၤဂီၤ, ဒီးလုၢ်တၢ်လုၢ်မဲာ်အူပှဲၤသိးသိး, ဒီးအဝဲသ့ၣ်ခဲလၢာ်အတၢ်ဂ့ၢ်လီၤ. ဒီးစံးဝဲဒၣ်, ဘၣ်တဘၣ်ယဖိခွါတဖၣ် မၤတ့ၢ်တၢ်ဒဲးဘးဒီးဆိၣ်ယွၤလၢအသးကံၢ်ပူၤလီၤ. ဒီးစီၤယိၤဘးမၤဝဲဒ်န့ၣ်တထံၣ်ဃီလီၤ. အခီပညီန့ၣ် စီၤယိၤဘးအဝဲဂဲၤဆၢထၢၣ်လၢဂီၤဂီၤ, ဒီးလုၢ်တၢ်လုၢ်မဲာ်အူပှဲၤသိးသိး, အဖိအိၣ်ပှဲၤဂၤလဲၣ်န့ၣ် အဝဲဒၣ်န့ၣ် လုၢ်တၢ်လုၢ် ဒီးအဝဲဘါထုကဖၣ် ဟ့ၣ်သကွံာ်ကညးတၢ်လၢအဖိခွါသ့ၣ်တဖၣ် ဘၣ်တဘၣ်န့ၣ် ပှၤသးစၢ်သ့ၣ်တဖၣ်န့ၣ် ကမၤကမၣ်တၢ်သ့ၣ်သ့ၣ်လီၤန့ၣ် အဝဲသ့ၣ်ညါဝဲဒီးဘါထုကဖၣ်တၢ်လၢအဖိသ့ၣ်တဖၣ်အဂီၢ်တထံၣ်ဃီန့ၣ်လီၤ. မၤဝဲထီဘိတထံၣ်ဃီန့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. ဒ်န့ၣ်အသိးလၢ 1 ၡမူၤအ့လးအဆၢဒိၣ် 1 အဆၢဖိ 27 စ့ၢ်ကီး, ယဘါထုကဖၣ်လၢဖိသၣ်တဂၤအံၤအဂ့ၢ်ဒီး ယွၤဟ့ၣ်တၢ်လၢယဃ့အီၤလီၤ. ဒီးယတူၢ်လိာ်စ့ၢ်ကီးအီၤလၢယွၤတစိၤဒၣ်အီၤ ကဘၣ်တၢ်တူၢ်လိာ်အီၤ, တစိၤဒၣ်အီၤကဘၣ်တၢ်တူၢ်လိာ်အီၤလၢယွၤလီၤ. ဒီးအဝဲဒၣ်ဘါထုကဖၣ်ယွၤဖဲန့ၣ်လီၤ. ပထံၣ်ဘၣ်လၢမိၢ်နီၢ်ဃါနၤစ့ၢ်ကီး အဝဲဘါထုကဖၣ်, ဘါထုကဖၣ်ဆၢဂ့ၤဆၢဝါလၢဖိခွါတဂၤ, ကစၢ်ယွၤဟ့ၣ်ယၤလီၤ ယဖိခွါအံၤ, အဃိသတးန့ၣ် တစိၤဒၣ်န့ၣ် ယဖိခွါန့ၣ် ကဘၣ်မၤယွၤအတၢ်မၤ ကဘၣ်အိၣ်လၢတၢ်လုၢ်ဟံၣ် ကဘၣ်မၤစၢၤတၢ်လီၤ. လၢခံန့ၣ် ပထံၣ်ဘၣ်အဖိခွါန့ၣ် ကဲထီၣ်ဘၣ်စံၣ်ညီၣ်ကွီၢ်, ကဲထီၣ်ဘၣ်ဝံဖးဒိၣ်လၢပှၤအံၣ်စရ့လးဖိ, ကဲထီၣ်ဘၣ်ခိၣ်နၢ်ဖးဒိၣ်လၢပှၤအံၣ်စရ့လးဖိအဂီၢ်န့ၣ်လီၤ. ဒီးတၢ်ဆိၣ်ဂ့ၤကျဲ လွံၢ်ဘိတဘိဒီးအကတၢၢ်တဘိလီၤ. အဝဲန့ၣ်မ့ၢ်ဝဲဒၣ်တၢ်ဆိၣ်ဂ့ၤအကျဲမနုၤလဲၣ်န့ၣ်မ့ၢ်ဝဲဒၣ် တၢ်ဆိၣ်ဂ့ၤအကျဲလၢတၢ်သ့ဂံၢ်ထီၣ်က့ၤယွၤအတၢ်ဆိၣ်ဂ့ၤကိးနံၤန့ၣ်လီၤ. တၢ်သ့ဂံၢ်ထီၣ်က့ၤယွၤအတၢ်ဆိၣ်ဂ့ၤကိးနံၤန့ၣ်လီၤ. ပတၢ်လဲၤခီဖျိဒ်ပသးအနံၣ်အလါအသိးန့ၣ် ကစၢ်ယွၤန့ၣ်ဆိၣ်ဂ့ၤပှၤကိးမုၢ်နံၤမုၢ်နၤဒဲးန့ၣ်လီၤ. အိၣ်ဒီးပှၤ မၤစၢၤပှၤန့ၣ် ပသမၢအဂီၢ်တအိၣ်ဘၣ်န့ၣ်လီၤ. န့ၣ် ဘၣ်ဆၣ်ပမ့ၢ်တကွဲးနီၣ်ကွဲးဃါ ပမ့ၢ်တမၤနီၣ်မၤဃါန့ၣ် အဝဲန့ၣ်န့ၣ် ပတသ့ၣ်နီၣ်ထီၣ်က့ၤပသးကဲၣ်ဆိးဘၣ်မ့ၢ် ပသးပ့ၤနီၣ်တၢ်စူၢ်, ပသးပ့ၤနီၣ်တၢ်စူၢ်အဃိန့ၣ် ဘၣ်ပာ်သူၣ်ပာ်သးဘၣ်ကွဲးနီၣ်ကွဲးဃါ တၢ်ဆိၣ်ဂ့ၤဆိၣ်ဝါ တၢ်ဘျုးတၢ်ဖှိၣ် gratitude journal မ့ၢ်ဂ့ၤ, တၢ်ဆိၣ်ဂ့ၤအ journal ဖိသ့ၣ်တဖၣ်မ့ၢ်ဂ့ၤန့ၣ် အလီၢ်အိၣ်လၢပကြၢး ပာ်သူၣ်ပာ်သးဒီးကွဲးနီၣ်ကွဲးဃါဝဲဒၣ်န့ၣ်လီၤ. လၢလံာ်ယိၤၡူအဆၢဒိၣ် 4 အဆၢဖိ 21, 22 န့ၣ်, ဒီးလၢၢ် 12 ဖျၢၣ်လၢအဟးထီၣ်လၢယၤဒ့ၣ်အပူၤန့ၣ် စီၤယိၤၡူပာ်ဝဲလၢကံလးအါလးအပူၤလီၤ. ဒီးကတိၤတၢ်ဒီးပှၤအံၣ်စရ့လးဖိဒီးစံးဝဲဒၣ်, တုၤသုဖိသုလံၤ ကသံကွၢ်အပၢ်ခဲကိာ်ဒီး, လၢၢ်တဖၣ်အံၤမ့ၢ်တၢ်မနုၤလဲၣ်. သုဘၣ်ဘိးဘၣ်သ့ၣ်ညါသုဖိသုလံၤဒီးစံး, အံၣ်စရ့လးဟဲခီဂာ်ယၤဒ့ၣ်အံၤလၢခိလီၤ. အဂ့ၢ်ဒ်အံၤ, ယွၤသုကစၢ် မၤလီၤသံကွံာ်ယၤဒ့ၣ်အထံလၢသုမဲာ်ညါတုၤသုခီဂာ်ဒီး သုခီဂာ်တၢ်, ဒီးယွၤသုကစၢ်မၤပီၣ်လဲၣ်ထွဲအသိးန့ၣ်, ဒီးလၢအမၤလီၤသံကွံာ်လၢပမဲာ်ညါတုၤပခီဂာ်ကွံာ်, ဒ်သိးပှၤဟီၣ်ခိၣ်ဖိခဲလၢာ် ကသ့ၣ်ညါယွၤအစုအဂ့ၢ်အကျိၤလၢအဆိၣ်ဝဲ, ဒ်သိးသုကပျံၤယွၤသုကစၢ်ကိးမုၢ်နံၤဒဲးန့ၣ်လီၤ. အဝဲန့ၣ်မ့ၢ်ဝဲဒၣ် လၢစီၤယိၤၡူ ပာ်ဝဲဒၣ်လၢၢ် 12 ဖျၢၣ် လၢယၤဒ့ၣ်အပူၤ, လၢပာ်ဝဲလၢကံလးအါလး, အဝဲထၢထီၣ်ဝဲဒီးပာ်လၢကံလးအါလး, ဒီးဖဲန့ၣ်န့ၣ် ဖိဒၣ်န့ၣ်မ့ၢ်ထံၣ်ဝဲအံၤတၢ်ပနီၣ်မနုၤလဲၣ်, တၢ်ပနီၣ်န့ၣ် မ့ၢ်ဝဲဒၣ် ကစၢ်ယွၤမၤပူၤမၤဖျဲးပှၤအံၣ်စရ့လးဖိသ့ၣ်တဖၣ် မၤလီၤသံကွံာ်ပီၣ်လဲၣ်, ပနၢ်ပနၢ်ဟူ ပသ့ၣ်ညါလီၤ. အဝဲန့ၣ်န့ၣ် ပကထံၣ်ဘၣ်အီၤ ပဖိပလံၤဒီးမ့ၢ်သံကွၢ်သံဒိၣ်ဒီးမ့ၢ်လၢ ပမၤနီၣ်မၤဃါဃာ်အဃိန့ၣ် ပသ့ၣ်ညါက့ၤဝဲနီၤ. ခဲစ့ၢ်ကီးပထံၣ်ဘၣ် လၢပစိၤပဆၢကတီၢ်န့ၣ် ပထံၣ်ဘၣ်ဒ်သိး ဖုသးပူၤဘျီၣ်ရိဖှိၣ်, ပဖုသးပူၤဘျီၣ်ရိဖှိၣ်ဘၣ်တၢ်သူၣ်ထီၣ်အီၤ, ဒီးပသ့ၣ်ညါအီၤနီၤ. ဖိစိၤလံၤစိၤဒီးသ့ၣ်ညါ ပဖုအံၤန့ၣ် အဲၣ်မၤတၢ်သးခုကစီၣ်တၢ်ဖံးတၢ်မၤလီၤ, ဖု mission အလီၢ်ခၢၣ်သးမ့ၢ်ဂ့ၤ, ဖုဆံးမၤမ့ၢ်ဂ့ၤ, ပထံၣ်ဘၣ်လၢ ပခိၣ်ပနၢ်သ့ၣ်တဖၣ် အဝဲသ့ၣ်တဖၣ် တၢ်သူၣ်ထီၣ်သ့ၣ်တဖၣ်အိၣ်ထီၣ်ဒီး အဝဲအံၤန့ၣ် ပဖိစိၤလံၤစိၤ တုၤလီၤလၢအခဲပစိၤ, ပမိၢ်ပပၢ်စိၤပစိၤ တုၤလၢပဖိပလံၤစိၤသ့ၣ်တဖၣ်စိၤ ကသ့ၣ်ညါ ကထံၣ်ဘၣ်ဝဲဘၣ်နီၤ, ကထံၣ်ဘၣ်ဝဲဒၣ်လၢ ပဖံပဖုသ့ၣ်တဖၣ် အဲၣ်မးကစၢ်ယွၤအတၢ်သးခုကစီၣ်တၢ်ဖံးတၢ်မၤန့ၣ်လီၤ. အဃိန့ၣ် အလီၢ်အိၣ်လၢပဝဲကိးဂၤဒဲးန့ၣ်ဘၣ်နီၤ, ကစၢ်ယွၤန့ၣ်မၤဘၣ်ပှၤလၢတၢ်ဂ့ၢ်အါမံၤလီၤ. ကစၢ်ယွၤဟ့ၣ်ပှၤကစၢ်ယ့ၣ်ၡူးခရံာ် လၢပှၤဂၤဟ့ၣ်တသ့နီတဂၤ လၢအဟ့ၣ်ပှၤတၢ်မၤနၢၤန့ၣ် ပကြၢးပာ်သူၣ်ပာ်သး, ကစၢ်ယွၤဟ့ၣ်ပှၤပတၢ်အိၣ်ဖှိၣ်, ကစၢ်ယွၤဟ့ၣ်ပှၤပဒူသဝီ, ကစၢ်ယွၤဟ့ၣ်ပှၤပတံၤပသကိး, ကစၢ်ယွၤဟ့ၣ်ပှၤပဒူၣ်ဖိထၢဖိ, ကစၢ်ယွၤဟ့ၣ်ပှၤကလံၤဆှံဖိ, တၢ်မုာ်တၢ်ဘိ, တၢ်အီၣ်တၢ်အီ, တၢ်ဂံၢ်တၢ်ဘါသ့ၣ်တဖၣ် တၢ်ခဲလၢာ်န့ၣ် အလီၢ်အိၣ်လၢ ပကြၢးဂံၢ်ထီၣ်က့ၤဒီးစံးဘျုးဆၢက့ၤကစၢ်ယွၤန့ၣ်လီၤ. ဒီးတၢ်အဒိအိၣ်ဝဲဒၣ်, တၢ်အဒိအိၣ်ဝဲဒၣ်လၢ ပှၤ tourist ဘၣ်နီၤ, ပှၤထံဂုၤကီၢ်ဂၤသ့ၣ်တဖၣ် ဟဲလၢကီၢ်ပယီၤအပူၤ, ဟဲလၢကီၢ်ပယီၤအပူၤ ဒီးအဝဲသ့ၣ်တဖၣ်န့ၣ် ကီၢ်ပယီၤန့ၣ် အမံၤဝံသးဖျါ ဒီးပထံပကီၢ်န့ၣ် ပကၣ်ဘၣ်နီၤ, ပကၣ်ဒီးအဝဲသ့ၣ်တဖၣ်န့ၣ် အဲၣ်ဒိးဟဲဝဲလီၤ. အဲၣ်ဒိးလဲၤဝဲဒၣ် အဲၣ်ဒိးလဲၤလ့ၣ်လၤဝဲဒၣ်နီၤ, လဲၤဃုထံဝဲဒၣ်တၢ်လၢပကၣ်န့ၣ် ဘၣ်မနုၤဃိသတးဒီးန့ၣ် အမံၤဝံသးဖျါလဲၣ်န့ၣ် အဝဲသ့ၣ်တဖၣ်န့ၣ် လဲၤဝဲလီၤ. ဒီးပှၤခံဂၤဘၣ်နီၤ, ပှၤဟ့ၣ်မူဟ့ၣ်ဒါအီၤဒီးအဝဲသ့ၣ်တဖၣ် လဲၤဝဲလီၤ. ဒီးပှၤတၢတဂၤ လဲၤဒီးလဲၤကွၢ်ဝဲဒၣ်တဘျီန့ၣ် လဲၤဝဲဒီးအဝဲသ့ၣ်ကဘၣ်ဟဲက့ၤပာ်ဖျါထီၣ်က့ၤတၢ်ဘၣ်နီၤ. အဝဲသ့ၣ်ဘၣ်ဟဲက့ၤပာ်ဖျါထီၣ်က့ၤတၢ်ဒီး ပှၤတၢတဂၤန့ၣ် လဲၤထံၣ်ဝဲဘၣ် လဲၤတုၤဒီးလၢ တၢ်ဘူၣ်တၢ်ဘါ ပှၤဘှီထီၣ်ဃာ်တၢ်လီၢ်တၢ်ကျဲသ့ၣ်တဖၣ်ဘၣ်န့ၣ် ဆိကတၢၢ်လဲၤဝဲထံၣ်ဝဲဒၣ် တၢ်အ့ၣ်သ့ၣ်တဖၣ်နီၤ, တၢ်အ့ၣ်ဒီးနၢနၢပူၣ်ဘၣ်နီၤ, အဃိန့ၣ် အသးန့ၣ်ဖျိးနီၤ, အဝဲဟဲက့ၤပာ်ဖျါထီၣ်ဝဲဒၣ် ကီၢ်ပယီၤန့ၣ် ဘၣ်အၢဘၣ်သီနီၤ, တၢ်ဘူၣ်တၢ်ဘါအလီၢ်န့ၣ်နီၤ, အိၣ်ထဲတၢ်အ့ၣ်တၢ်ဆံး ဒီးအဘီန့ၣ်န့ၣ် တဲဝဲဒၣ်လၢ အမံၤဟူသၣ်ဖျါဒၣ်ဂ့ၤဝဲန့ၣ်ဘၣ်နီၤ, ပကတဲလၢ ဘၣ်အၢဘၣ်သီဒိၣ်မးလီၤ. ဒီးလဲၤဝဲတဆီတဆီတဆီဒီး ထံၣ်ကဒီးဝဲဒၣ် လၢတၢ်ဘူၣ်တၢ်ဘါအလီၢ်ဒ်န့ၣ် ပှၤဃ့အီၣ်တၢ်ဘၣ်နီၤ, ပှၤဃ့အီၣ်တၢ်ဘၣ်ဒီးတဲ တၢ်ဘူၣ်တၢ်ဘါအလီၢ်န့ၣ် ပှၤဃ့အီၣ်တၢ်အိၣ်ဒံးဘၣ်နီၤ, တကြၢးတဘၣ်ဘၣ်နီၤ ဒ်န့ၣ် ဒီးထံၣ်ဝဲထဲအခံးလီၤ. ဒီးကွၢ်ဝဲဒၣ် လဲၤကွၢ်ဝဲဒၣ်တၢ်တခါဘၣ်တခါန့ၣ် ထံၣ်ယၤထဲတၢ်ဘၣ်အၢဘၣ်သီနီၤ, တၢ်သပီၣ်သပှၢ်သ့ၣ်တဖၣ်ဒီး အဝဲန့ၣ်န့ၣ် ဟဲက့ၤဒီး present ဝဲဒီး အသးတမံၤဘၣ်နီၤ, တမၤန့ၢ်တၢ်သးခုတၢ်သးမုာ်နီၤ, ဒီးလၢခံတဂၤ ဟဲက့ၤဒီးပာ်ဖျါထီၣ်ကဒီးလီၤ. ပှၤလၢခံတဂၤ အဝဲဒၣ်လဲၤထံၣ်ဝဲတဲဒၣ် လဲၤထံၣ်ဝဲဒၣ် ပကဲ တဲဝဲဒၣ် ပှၤကီၢ်ပယီၤဖိသ့ၣ်တဖၣ်န့ၣ်မ့ၢ်န့ၣ် ပကတဲဒ်လဲၣ် ကူၣ်ဘၣ်ကူၣ်သ့ဒိၣ်မးနီၤ, ပကဲနခါအံၤန့ၣ် အိၣ်လၢအကယၤအံၤဘၣ်နီၤ, ဘၣ်ဆၣ်သး အဝဲသ့ၣ်တဖၣ်န့ၣ် တ့တၢ်န့ၣ်မ့ၢ်နီၤ, အစုအလီၢ်သ့ၣ်တဖၣ်န့ၣ် ဝ့ၤဝဲဒၣ် ကျၢၤဝဲဒိၣ်နီၢ်မးနီၤ, ဃံဝဲလၤဝဲ နဃုတဘၣ်ဝဲတၢ်ဒ်အံၤဘၣ်နီၤ, ပှၤအဝဲ သးခုဝဲထံၣ်ဘၣ်ဝဲဒၣ်လၢ တၢ်လၢပှၤကီၢ်ပယီၤဖိန့ၣ် ဘၣ်နီၤ, ပကတဲလၢ အတၢ်ကူၣ်ဘၣ်ကူၣ်သ့အိၣ်တဲဝဲဒၣ်, လဲၤထံၣ်ဝဲဒၣ်, တဲဒၣ် အိ လဲၤထံၣ်ဝဲဒၣ် တၢ်ကိၢ်အီၤလီၤ, ဘၣ်ဆၣ်လဲၤန့ၣ်တၢ်ကိၢ်လီၤ, ဘၣ်ဆၣ်ထံၣ်ဝဲဒၣ်သ့ၣ်အလၣ်ဖိသ့ၣ်တဖၣ်လၢတၢ်ကိၢ်န့ၣ်ဘၣ်နီၤ, အစၢ်ဖိသ့ၣ်တဖၣ် အိၣ်ဟဲဖျါထီၣ်တဲ သးထံၣ်ဘၣ်နီၤ, ပှၤကီၢ်ပယီၤဖိသ့ၣ်တဖၣ်န့ၣ်ဘၣ်နီၤ, ဘၣ်လဲၤခီဖျိတၢ်န့ၣ် စူၢ်စူၢ်ကိၢ်ကိၢ်လီၤဘၣ်နီၤ, တၢ်လီၢ်အခုၣ်အမုာ်တအိၣ်သနာ်က့န့ၣ် အဝဲသ့ၣ်တဖၣ် လီၤဂာ်ဒ်သိးသ့ၣ်လၣ်ဖိလၢတၢ်ကိၢ်ကျါလီၤဘၣ်နီၤ, အဝဲသ့ၣ်တဖၣ်န့ၣ်ဒီး အသူၣ်ဂ့ၤအသးဝါ, ဘၣ်မနုၤန့ၣ် မ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲသ့ၣ်သနာ်က့န့ၣ် အဝဲသ့ၣ်တဖၣ်န့ၣ် ပာ်သူၣ်ပာ်သးလၢအဂ့ၤ တူၢ်လိာ်တမှံတပျီအဲၣ်ဝဲဒိၣ်နီၢ်မးလၢ သ့ၣ်လၣ်လါစၢ်အီၤ နကွၢ်အီၤနသးခုလီၤနီၤ, အဝဲဟဲက့ၤပာ်ဖျါထီၣ်ဝဲဒ်န့ၣ်လီၤ. ဒီးဖဲန့ၣ်န့ၣ် မ့ၢ်ကွၢ်က့ၤန့ၣ်ဘၣ်နီၤ, အဝဲအံၤန့ၣ်န့ၣ် ပှၤခံဂၤန့ၣ် လဲၤဒၣ်တၢ်လီၢ်တလီၢ်ဃီလီၤ. ဘၣ်ဆၣ်သနာ်က့ဒီးအတၢ်ထံၣ်န့ၣ် တဒ်သိးလိာ်သးဘၣ်နီၤ, အတၢ် ပဝဲသ့ၣ်တဖၣ်စ့ၢ်ကီးနီၤ, အလီၢ်အိၣ်လၢပကဘၣ်ပာ်သူၣ်ပာ်သး လၢတၢ် မ့ၢ်နီၤ တၢ်ဒိးန့ၢ်ဘၣ် တၢ်ဆိၣ်ဂ့ၤ, တၢ်ဆိၣ်ဂ့ၤသ့ၣ်တဖၣ် ဘၣ်သ့ၣ်သ့ၣ်န့ၣ် အါတက့ၢ်န့ၣ် ပကအူကစွါ ပထံၣ်ထဲတၢ်အခံးသ့ၣ်တဖၣ် လၢပဘၣ်လဲၤခီဖျိအကီအခဲအခါသ့ၣ်တဖၣ် ကအိၣ်ဝဲ, ပမ့ၢ်လဲၤခီဖျိဘၣ်ဒ်န့ၣ်န့ၣ် ပနီၢ်ကစၢ်ဒၣ်ဝဲန့ၣ် ပကဒိးန့ၢ်ဘၣ်ဒၣ် တၢ်သးတမုာ်တခုၣ်ဘၣ်နီၤ. ဘၣ်ဆၣ်သနာ်က့ ပမ့ၢ်ဃုထံၣ်န့ၢ်က့ၤ ကစၢ်ယွၤအတၢ်ဆိၣ်ဂ့ၤလၢအမၤဘၣ်ပှၤလၢတၢ်အကစူၢ်ကတ့ၢ်ဖိသ့ၣ်တဖၣ် လီၤလိၢ်လီၤလးသ့ၣ်တဖၣ်န့ၣ် အဝဲန့ၣ်န့ၣ်န့ၣ် ပကဒိးန့ၢ်ဘၣ်တၢ်သးခုနီၢ်နီၢ်န့ၣ်လီၤ. ပကဒိးန့ၢ်ဘၣ်တၢ်သးခုနီၢ်နီၢ်န့ၣ်လီၤ. အဃိသတးဒီးန့ၣ် တၢ်ဆိၣ်ဂ့ၤ မၤကွၢ်ဒီးတၢ်ဆိၣ်ဂ့ၤအကျဲလွံၢ်ဘိတဘိန့ၣ်မ့ၢ်ဝဲဒၣ် ဂ့ၤထီၣ်က့ၤယွၤအတၢ်ဆိၣ်ဂ့ၤ, ကွဲးလီၤတၢ်ဆိၣ်ဂ့ၤလၢကစၢ်ယွၤမၤဘၣ်နၤကိးနံၤဒဲး, ကွဲးလီၤပှၤဂုၤပှၤဂၤလၢအမၤဘျုးမၤဖှိၣ်နၤကိးနံၤဒဲး, နမံက့ၤကွၢ်က့ၤန့ၣ် နကဒိးန့ၢ်ဘၣ်တၢ်သးခုနီၢ်နီၢ်န့ၣ်လီၤ. တၢ်ကတိၤလၢခံန့ၣ် ယအဲၣ်ဒိးစံးဝဲဒ်လီၤ. ပဝဲဒၣ်ကိးဂၤဒဲးန့ၣ် ပမ့ၢ်ပှၤလၢအလဲၤတၢ်ဖိသ့ၣ်တဖၣ်လီၤ. ပဘၣ်ဃ့ၢ်တၢ်, ပဘၣ်လဲၤတၢ်လီၤ. ဒီးပဘၣ်ဃုထၢကျဲသ့ၣ်တဖၣ်အိၣ်အကလုာ်ကလုာ်လီၤ. ဒီးလၢပတၢ်လဲၤအပူၤန့ၣ် ဒ်ယတဲအသိးလီၤ. ကျဲအိၣ်အကလုာ်ကလုာ်လၢကမၤတံာ်တာ်ပှၤ လၢကဒုးယံၤပှၤဒီးကစၢ်ယွၤ လၢအမ့ၢ်တၢ်ကီတၢ်ခဲသ့ၣ်တဖၣ် တၢ်နးတၢ်ဖှီၣ်သ့ၣ်တဖၣ်လီၤ. ဘၣ်ဆၣ်သနာ်က့ဒီး ဒ်ပတဲတ့ၢ်တၢ်ဆိၣ်ဂ့ၤအကျဲလၢအမ့ၢ် တၢ်ပာ်ဒိၣ်ကစၢ်ယွၤကလုၢ်ကထါအကျဲ, တၢ်အဲၣ်ဘူၣ်ထူဘါယွၤအကျဲ, တၢ်ဆၢဂ့ၤဆၢဝါလိာ်သးလၢတၢ်ထုကဖၣ်အကျဲ, ဒီးတၢ်ဂ့ၤထီၣ်က့ၤယွၤတၢ်ဆိၣ်ဂ့ၤအကျဲဖိသ့ၣ်တဖၣ်အံၤန့ၣ် ပမ့ၢ်ဟံးဃာ်ဂၢၢ်ကျၢၤအီၤ, ဒီးပမ့ၢ်ပိာ်အီၤန့ၣ် တၢ်ကီတၢ်ခဲကအိၣ်ထဲလဲၣ်ထဲလဲၣ်သနာ်က့န့ၣ် ကဒိးန့ၢ်ဘၣ်တၢ်သးခု, ပမ့ၢ်သးခုန့ၣ် ပမၤသးခုပှၤဂၤသ့, ဒိၣ်ကတၢၢ်န့ၣ် ကစၢ်ယွၤကသးခုဘၣ်ဝဲလၢပတၢ်အိၣ်မူလၢအကဲထီၣ်တၢ်ဘျုးတၢ်ဆိၣ်ဂ့ၤ, အကဲထီၣ်တၢ်သးခုလၢပှၤဂၤအဂီၢ်အဃိန့ၣ်လီၤ. မ်ကစၢ်ယွၤကဆိၣ်ဂ့ၤဘၣ်အကလုၢ်ကထါ, ဆိၣ်ဂ့ၤပှၤလၢအဒိကနၣ်တၢ်ကိးဂၤဒဲးတက့ၢ်. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ပသရၣ်မုၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါ, တၢ်မ့ၢ်တၢ်တီလၢလၢပှဲၤပှဲၤ, မ်ယွၤကဆိၣ်ဂ့ၤနၤ, ဒီးနၤဒီးနပှၤဟံၣ်ဖိကိးဒံနီၢ်ဂၤဒဲးလံတက့ၢ်. ခဲအံၤပကနၢ်ဟူဘၣ်တၢ်သးအုးလၢပသရၣ်မုၣ်ဒီး ပသရၣ်ဒိၣ်ဃုဆၢအခါအိၣ်ဃုာ်ဒီးတၢ်ထၢဖှိၣ်န့ၣ်လီၤ. ဆိပှၤကလုၢ်ထီၣ်န့ၢ်ပှၤဒိၣ်မးမုၢ်န့ၣ် မ့ၢ်ဝဲဒၣ်ပဒီပုၢ်ဝဲၢ်မုၣ်ခုၣ်ဂ့ၤဖီန့ၣ်လီၤ. ပၢ်သးဘိယွၤဧၢ, စံးဘျုးနၤဒိၣ်မးန့ၣ်လီၤ. လၢပတၢ်အိၣ်မူအပူၤန့ၣ် ပှၤနဆိၣ်ဂ့ၤပှၤ, နကွံာ်ဘၣ်ကယာ်ဘၢပှၤတနံၤဘၣ်တနံၤ တသီဘၣ်တသီဖျဲၣ်ခီဖျိဖံးမၤအိၣ်ဆိးဘၣ်ဂ့ၤဘၣ်အဃိ ပၢ်ဧၢ, စံးဘျုးနၤဒိၣ်မးန့ၣ်လီၤ. ဒီးဖဲဘူၣ်ထီၣ်ဘါထီၣ်ကစၢ်လၢဟါဒီးဆၢကတီၢ်နၣ်ရံၣ် ပတဟဲကလီဘၣ်, မ့မ့ၢ်စ့ၢ်ကီးပဟဲစိာ်ဆၢကဒီးတိၢ်မၤအိၣ်ဖိဆံးတက့ၢ်န့ၣ်လီၤ. တိၢ်မၤဘိအံၤမ့ၢ်ကဟဲလၢကျဲအဘိန့ၣ်လီၤ. မ့ၢ်တကဆှီဘၣ်ဆၣ်ဒီးကစၢ်ကသ့ဝဲမ့ၢ်ကဆှီအီၤ ဒီးသူၣ်လီၤဘၣ်လၢခရံာ်ဘီမုၢ်တၢ်လူၤထီၣ်လဲၤထီၣ်အဂီၢ်န့ၣ်တက့ၢ်. စံးဘၣ်စ့ၢ်ကီး စုဖိလၢဟ့ၣ်တၢ်ကိးခီဒဲး ကဘၣ်ဘျးဖှိၣ်ဘၣ်ဆိၣ်ဂ့ၤဆိၣ်ဝါအါန့ၢ်အလီၢ်န့ၣ် ပၢ်ဧၢ, လိၣ်ဘၣ်တၢ်မၤစၢၤန့ၣ်လီၤ. ဆိၣ်ဂ့ၤတိၢ်မၤဘူၣ်ဒီးဆိၣ်ဂ့ၤပှၤကိးဒံနီၢ်ဂၤဒဲးတက့ၢ်. လၢခရံာ်မံၤအဃိပဃ့နၤဒီးပလုၢ်ထီၣ်တိၢ်မၤဘူၣ်ဆူနအိၣ်လီၤ ပၢ်ယွၤလၢမူခိၣ်ဧၢ, အၤမ့ၣ်. တၢ်သးဝံၣ်ဖိအခိၣ်တီန့ၣ်မ့ၢ်ဝဲဒၣ်, ယသးယနီၢ်ခိခဲလၢာ်န့ၣ် ယကဟ့ၣ်ဆူကစၢ်ယွၤအအိၣ်န့ၣ်လီၤ. လၢယ့ၣ်ၡူးမ့ၢ်တုၤလၢ တၢ်အဲၣ်ကပြုၢ်ထီၣ်, တၢ်လၤကပီၤတၢ်ဘျုးဖှိၣ်အိၣ်ဖျါထီၣ်, လၢဟီၣ်ခိၣ်အံၤပှၤဒ်သိးအီၤ တအိၣ်ဘၣ်နီတဂၤ, ပှၤလုၢ်ဒိၣ်ကတၢၢ် လၢယဂီၢ်မ့ၢ်ခရံာ်ကစၢ်, တၢ်သးအုးပူၤ အဝဲဃုထံၣ်ယၤ, မၤပူၤဖျဲးက့ၤယၤ, တုၤတၢ်လၢယဂီၢ် တၢ်အမုာ် သးသမူလၢပ လၢယန့ၢ်တၢ်ဘျုးပှဲၤန့ၣ် လၢနၤစၢ်သမူ ယသးယနီၢ်ခိ ကဟ့ၣ်က့ၤနၤခဲလၢာ်. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ပသရၣ်မုၣ်လၢဟ့ၣ်ထီၣ်ကလုၢ်ဖိလၢအမူ, ဒီးပစံးဘျုးဘၣ်ပဒီပုၢ်ဝဲၢ်မုၣ်လၢလူၤထီၣ်န့ၢ်ပှၤတူၢ်ဘၣ်မုၢ်န့ၣ်လီၤ. ခဲအံၤမ့ၢ်လၢတၢ်ရဲၣ်တၢ်ကျဲၤအဂုၤအဂၤတအိၣ်လၢၤဘၣ်အဃိ, ဆိစံးဘျုးဘၣ်ကစၢ်ယွၤအဘျုးအဖှိၣ် လၢဟဲလီၤဒီးပှၤလၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤအခီၣ်ထံးအခၢၣ်သးအကတၢၢ် လၢအသးဂ့ၤဂ့ၤဘၣ်ဘၣ်, ဒီးစံးဘျုးဘၣ်ပသရၣ်မုၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါတၢ်မ့ၢ်တၢ်တီမ့ၢ်ဂ့ၤ, ပှၤလၢဒုးန့ၢ်ပှၤတၢ်မ့ၢ်ဂ့ၤ, ပှၤလၢဖီၣ်န့ၢ်ပှၤဆဲးဖီကဟၣ်သ့ၣ်တဖၣ်မ့ၢ်ဂ့ၤ, ပှၤလၢဒုးန့ၢ်ပှၤတၢ်ဂီၤသ့ၣ်တဖၣ်မ့ၢ်ဂ့ၤ, ဒီးပစံးဘျုးဆိပာ်ပသရၣ်ဒိၣ်ဃုဆၢ လၢကဆှၢပှၤလၢတၢ်ထုကဖၣ်မ့ၢ်ဂ့ၤ, ဒီးအဒိၣ်အါစံးဘျုးဘၣ်ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးလၢဟဲဘူၣ်သကိးဘါသကိးယွၤလၢတၢ်လီၢ်ဖဲအံၤမ့ၢ်ဂ့ၤ, လၢ Facebook live stream, YouTube ကိးဒံနီၢ်ဂၤဒဲး, မ်ယွၤအဘျုးအဖှိၣ်ထူထူတီတီကလီၤဘၣ်လၢသုလိၤကိးဒံနီၢ်ဂၤဒဲးန့ၣ်တက့ၢ်. ခဲအံၤပကသးအိၣ်သကိးတၢ်ထုကဖၣ်အဆၢကတီၢ်ထဲတဆၢ မ့ၢ်ဝံၤဒီး ပဘါသရၣ်ဒိၣ်ဃုဆၢကဆှၢပှၤလၢတၢ်ထုကဖၣ်, မ့ၢ်ဝံၤဒီးပကဆီၣ်ထွဲလၢဒိကနၣ်စၢ်ဧၢ, မ့ၢ်ဝံၤဒီး ပသရၣ်ဒိၣ်အနီၢ်ကစၢ်ဒၣ်ဝဲကဆိၣ်ဂ့ၤပျၢ်တၢ်န့ၣ်လီၤ. ယွၤပကစၢ်ဧၢ, နမ့ၢ်ကစၢ်လၢအဒိၣ်, ဒီးနမ့ၢ်ကစၢ်လၢအလၢပှဲၤဒီးအစိကမီၤ, အိၣ်ဒီးတၢ်လၤတၢ်ကပီၤ, နအိၣ်ဒီးတၢ်အဲၣ်အထူအယိာ် လၢပဝဲဒၣ်နဖိမုၣ်ဖိခွါသ့ၣ်တဖၣ်အဂီၢ်အဃိဒီး ပစံးဘျုးနၤလီၤ. တနံၤညါအံၤ, ဒ်အမ့ၢ်မုၢ်တနံၤလၢနမၤနၢၤတၢ်သံဂဲၤဆၢထၢၣ်သမူထီၣ်က့ၤအသိး, စးထီၣ်လၢဂီၤထၢၣ်သၢ, ဒီးတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတကတီၢ်ဘၣ်တကတီၢ်န့ၣ်, ပလဲၤခီဖျိဘၣ်အီၤ, ပအိၣ်ဒီးတၢ်ခွဲးတၢ်ယာ် လၢပကမၤလၤကပီၤနၤ, ဘူၣ်ထီၣ်ဘါထီၣ်နၤ, နၢ်ဟူဘၣ်နကလုၢ်ကထါ, သးဝံၣ်စံးထီၣ်ပတြၢၤဘၣ်နၤ, ဒီးအဒိၣ်ကတၢၢ်န့ၣ်ဒီး, ပအိၣ်ဒီးတၢ်ခွဲးတၢ်ယာ်လၢပကကတိၤတၢ်ဒီးနၤ, ဒီးပကဃ့တၢ်ဆူနၤ, တၢ်လၢအလိၣ်ဒီးပှၤသ့ၣ်တဖၣ်အဃိဒီးတၢ်ဘျုးဒိၣ်မးန့ၣ်လီၤ. တနံၤညါအံၤ မ့ၢ်ဝဲဒၣ် ပပှၤကညီဘျၢထံခဝ့ၡၢၣ် ဝဲၤကျိၤလၢသးစၢ်တၢ်မၤဂီၤအမုၢ်နံၤလီၤ. ထံၣ်ဘၣ်က့ၤလၢ ပအိၣ်ဒီးတၢ်ခွဲးတၢ်ယာ်လၢပကမၤလၤကပီၤဘၣ်ဝဲဒၣ် မုၢ်နံၤတနံၤညါအံၤ, ဒီးအိၣ်ဒီးတၢ်ဆိကမိၣ် ဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢကစၢ်ယွၤအကလုၢ်ကထါ, ဟ့ၣ်ဂံၢ်ဟ့ၣ်ဘါဝဲဒၣ်ပှၤသူၣ်စၢ်သးဘီၣ်သ့ၣ်တဖၣ်လၢ နကလုၢ်ကထါစီဆှံ, ဒီးပထံၣ်ဘၣ်က့ၤလၢ ပဝဲလၢပမ့ၢ်ပှၤဟီၣ်ခိၣ်ဖိပှၤကညီသ့ၣ်တဖၣ်အံၤ, ပအိၣ်ဒီးတၢ်အကတီၢ်သ့ၣ်တဖၣ်, ဒီးတကတီၢ်ဘၣ်တကတီၢ်န့ၣ်ဒီး မ့ၢ်တၢ်လုၢ်ဒိၣ်ပှ့ၤဒိၣ်ဝဲအသိးန့ၣ်ဒီး လီၤလီၤဆီဆီ လၢမ့ၢ်ဝဲဒၣ်သးစၢ်အကတီၢ်န့ၣ် မ့ၢ်တၢ်ဆၢကတီၢ်လၢအရ့ဒိၣ်အကါဒိၣ်ဒီး မ့ၢ်တၢ်ဆၢကတီၢ်လၢအိၣ်ဒီးတၢ်ခွဲးတၢ်ယာ်, အိၣ်ဒီးတၢ်သဘျ့, အိၣ်ဒီးတၢ်ဂံၢ်တၢ်ဘါ, ဒီးတၢ်မုၢ်လၢ်ကွၢ်စိ, တၢ်အိၣ်ကတဲာ်ကတီၤသးအဆၢကတီၢ်လီၤ. ပစံးဘျုးနၤလၢတနံၤညါအံၤ ပအိၣ်ဒီးနဖိမုၣ်ဖိခွါသူၣ်စၢ်သးဘီၣ်သ့ၣ်တဖၣ် ဒီးမၤလၤကပီၤဘၣ်နၤအဃိန့ၣ်လီၤ. ဒီးလၢတဟါညါအံၤစ့ၢ်ကီး တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤအပူၤန့ၣ် အိၣ်စ့ၢ်ကီးဒီးနကလုၢ်ကထါလၢအဟ့ၣ်ဂံၢ်ဘါစ့ၢ်ကီးပှၤ, မ်အကကဲထီၣ်သးအတၢ်ဂံၢ်တၢ်ဘါလၢဖိမုၣ်ဖိခွါ သူၣ်စၢ်သးဘီၣ်သ့ၣ်တဖၣ်ဒီးပှၤကိးဂၤဒဲးအဂီၢ်စ့ၢ်ကီးန့ၣ် မၤစၢၤဘၣ်က့ၤစ့ၢ်ကီးန့ၣ်တက့ၢ်. ဖဲအံၤ လၢတၢ်သးတဖျၢၣ်ဃီ ပဆူၣ်လီၤပခိၣ် လၢတၢ်ဃ့သကွံာ်ကညးထီၣ်တၢ်ဆူနၤလီၤ. အဆိန့ၣ် နကပျၢ်လၢ်ကွံာ်က့ၤ မ့ၢ်ပတၢ်ဂံၢ်စၢ်ဘါစၢ် ပတၢ်သရၣ်ကမၣ်လၢအိၣ်တြီဘၣ်နတၢ်ဆိၣ်ဂ့ၤဒီး ဒိကနၣ်ပတၢ်ဃ့ကညးနၤလၢကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ်တက့ၢ်. ပသးအိၣ်ဃ့ကညးထီၣ်တၢ်ဆူနၤလၢပပှၤကညီဘျၢထံခဝ့ၡၢၣ် ဝဲၤကျိၤလၢသးစၢ်တၢ်မၤအဂီၢ် မ့ၢ်ဝဲဒၣ် ဝဲၤကျိၤတကျိၤ လၢအကဲခိၣ်ကဲနၢ်တီခိၣ်ရိၣ်မဲ လၢပဝဲၤကျိၤအံၤ လၢပပှၤသူၣ်စၢ်သးဘီၣ်လၢဘၣ်ထွဲဒီးကီၢ် သးစၢ်သ့ၣ်တဖၣ် အိၣ်ဒီးတၢ်ရဲၣ်တၢ်ကျဲၤ တမံၤဘၣ်တမံၤလီၤ. တနံၤညါအံၤန့ၣ်ဒီး ပသ့ၣ်ညါဘၣ်ပဝဲဒၣ်လၢ ပှၤနဲၣ်တၢ်ထီၣ်ဝဲဒၣ်လၢအသီလၢဟံးထီၣ်ဖီၣ်ထီၣ်မူဒါ သနာ်က့န့ၣ်ဒီး ပသ့ၣ်ညါလၢ ပဝဲၤကျိၤအံၤ လဲၤတရံးအသးတဝီဘၣ်တဝီအသိးန့ၣ်ဒီး နကဆိၣ်ဂ့ၤဆိၣ်ဝါက့ၤ ပခိၣ်ပနၢ်လၢခဝ့ၡၢၣ်အတီၤ လၢတၢ်သုးတၢ်ကျဲၤလၢ ပှၤသးစၢ်အဂီၢ် တၢ်ဖံးတၢ်မၤသ့ၣ်တဖၣ် လၢပှၤသးစၢ်သ့ၣ်တဖၣ်ကဒိၣ်ထီၣ်ထီထီၣ်ဝဲဆူညါ တၢ်ထုးထီၣ်လံာ်ဧိၤလဲၢ်ဧိၤသ့ၣ်တဖၣ်မ့ၢ်ဂ့ၤ, တၢ်မၤလိမၤဒိးသ့ၣ်တဖၣ်မ့ၢ်ဂ့ၤ, ဒီးလၢတၢ်အကတီၢ်ဒ်သိးအံၤန့ၣ်ဒီး လၢပှၤသးစၢ်တၢ်ဒိၣ်ထီၣ်ထီထီၣ် ခါဆူညါအဂီၢ်န့ၣ်ဒီး ဝဲၤကျိၤတကျိၤအံၤ အိၣ်ဒီးအတၢ်ထံၣ် အိၣ်ဒီးအတၢ်မုၢ်လၢ်ကွၢ်စိသ့ၣ်တဖၣ် အိၣ်စ့ၢ်ကီးဝဲလီၤ. ကစၢ်ကဆိၣ်ဂ့ၤဆိၣ်ဝါက့ၤ တၢ်ဖံးတၢ်မၤတၢ်ရဲၣ်တၢ်ကျဲၤကိးမံၤဒဲး လၢအကတီၢ်ဒၣ်ဝဲ ကလဲၤအသးလၢအဂ့ၢ်အဂီၢ် ဘၣ်လီၢ်ဘၣ်စး ဘၣ်ဘျိးဘၣ်ဒါဝဲ ကကဲဘျုးကဲဖှိၣ်ဘၣ် ဒီးကဟ့ၣ် တၢ်ကူၣ်သ့တၢ်သ့ၣ်ညါ ဘၣ်လၢသူၣ်စၢ်သးဘီၣ်သ့ၣ်တဖၣ် အဂီၢ်ကသ့ဝဲန့ၣ် သးကညီၤမၤစၢၤဘၣ်န့ၣ်တက့ၢ်. ပပှၤသးစၢ် အိၣ်ဝဲဒၣ်လၢ တၢ်အိၣ်ဖှိၣ်အပူၤ အိၣ်စ့ၢ်ကီးဝဲဒၣ်လၢ ထံလီၢ်ကီၢ်ပူၤ လၢတၢ်လီၢ်အါပူၤအါတီၤ ဒီးပပှၤသးစၢ်လၢဘၣ်လဲၤခီဖျိတၢ်လၢမုၢ်ဆါတနံၤညါအံၤန့ၣ် အိၣ်ဒီးတၢ်ဘၣ်ယိၣ်ဘၣ်ဘီ အိၣ်ဒီးတၢ်ကီတၢ်ခဲ ကမၤလိမၤဒိးတၢ်အဂီၢ်စ့ၢ်ကီးန့ၣ်ဒီး တၢ်သဘျ့တအိၣ်ဘၣ်, တၢ်ခွဲးတၢ်ယာ် ကၠိကီၢ်ဧိၤ ဒီးတၢ်ကူၣ်ဘၣ်ကူၣ်သ့အကျိၤအကျဲသ့ၣ်တဖၣ် အိၣ်ဝဲဒၣ်လၢ တၢ်ကီတၢ်ခဲအကတီၢ်အပူၤလီၤ. သနာ်က့န့ၣ်ဒီး လၢတၢ်လဲၤခီဖျိအကီအခဲအံၤအပူၤဒၣ်လဲာ်န့ၣ်ဒီး ပသ့ၣ်ညါလၢဖိမုၣ်ဖိခွါသူၣ်စၢ်သးဘီၣ် လၢအဝဲသ့ၣ်တဖၣ် အသးစဲဒီးသးအိၣ် ဒိးန့ၢ်ဘၣ်တၢ်ကူၣ်ဘၣ်ကူၣ်သ့သ့ၣ်တဖၣ်အဂီၢ်န့ၣ် ကျဲအိၣ်အိးထီၣ်အသးလၢအဂီၢ် လၢနကတဲာ်ကတီၤန့ၢ်အီၤထီဘိတဘိယူၢ်ဃီန့ၣ်လီၤ. နကဆိၣ်ဂ့ၤဆိၣ်ဝါက့ၤဖိမုၣ်ဖိခွါသ့ၣ်တဖၣ်အံၤ အဝဲသ့ၣ်တဖၣ် အတၢ်လဲၤခီဖျိသ့ၣ်တဖၣ်အံၤအပူၤ တၢ်တၤမ့ၢ်အိၣ်သနာ်က့ ထဲလဲၣ်ထဲလဲၣ်သနာ်က့န့ၣ်ဒီး ခီဖျိလၢတၢ်သးစွံကတုၤ တၢ်ဆီၣ်လီၤသး တၢ်သူၣ်စူၤသးစူၤအဃိန့ၣ်ဒီး ကထံၣ်န့ၢ်ဝဲဒၣ်ကျဲ လၢကမၤန့ၢ်တၢ်ကူၣ်ဘၣ်ကူၣ်သ့ လၢကမၤလိမၤဒိးဘၣ်တၢ်အဂီၢ်စ့ၢ်ကီးန့ၣ် မၤစၢၤဘၣ်န့ၣ်တက့ၢ်. စံးဘၣ်က့ၤလၢပှၤသူၣ်စၢ်သးဘီၣ်တနီၤနီၤန့ၣ်ဒီး အိၣ်လၢတၢ်လုၢ်အီၣ်နီၢ်ခိသးသမူ တၢ်ဖံးတၢ်မၤ ဒီးလၢထံလီၢ်ကီၢ်ပူၤ တၢ်ဖံးတၢ်မၤလၢကဖံးဝဲမၤဝဲအဂီၢ်စ့ၢ်ကီးန့ၣ်ဒီး တမ့ၢ်တၢ်ခွဲးတၢ်ယာ်တအိၣ်အါအါဂီၢ်ဂီၢ်ဘၣ်အဃိဒီး စံးဘၣ်က့ၤလၢအဝဲသ့ၣ်တဖၣ်ဃုကျဲဃုကပူၤ ဒီးလဲၤတုၤဆူပှၤအထံအကီၢ် ဒီးဖံးတၢ်မၤတၢ်စ့ၢ်ကီးန့ၣ်လီၤ. တနီၤနီၤစ့ၢ်ကီးန့ၣ်ဒီး အတၢ်ဖံးတၢ်မၤဘၣ်လီၢ်ဘၣ်စးဝဲ ကစီဒီ သနာ်က့န့ၣ်ဒီး ပနၢ်ဟူဘၣ်စ့ၢ်ကီးလၢပှၤအါဂၤ ဘၣ်လဲၤခီဖျိဝဲဒၣ်တၢ်ကီတၢ်ခဲ တၢ်ကွၢ်အံၣ်ကွၢ်စံး တၢ်ကွၢ်တလီၤဝဲသ့ၣ်တဖၣ် ဒီးတၢ်တြီမၤတံာ်တာ်သ့ၣ်တဖၣ် တၢ်ဖီၣ်တၢ်ဆၢဒၣ်လဲာ်အိၣ်ဝဲဒၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤဆိၣ်ဝါက့ၤနဖိမုၣ်ဖိခွါသ့ၣ်တဖၣ်အံၤ, ဒ်အဝဲသ့ၣ်တဖၣ် ပာ်ဆူၣ်ထီၣ်အသး လၢတၢ်တၤအါမံၤအပူၤဒၣ်လဲာ်န့ၣ်ဒီး လၢကကဲဘျုးကဲဖှိၣ်ဘၣ်လၢအဟံၣ်ဖိဃီဖိဒူၣ်ဖိထၢဖိ အဂီၢ်န့ၣ်ဒီး အဝဲသ့ၣ်ဃုကျဲအသိးန့ၣ် နကဆှၢအီၤ နကလဲၤတၢ်ဒီးအီၤ ဒီးအဝဲသ့ၣ်တဖၣ်ကမ့ၢ်ပှၤသ့ၣ်တဖၣ်လၢအဲၣ်နၤပျံၤနၤ ပာ်ဒိၣ်နၤယွၤပာ်ကဲနၤ, ဒီးအဝဲသ့ၣ်ကဒိးန့ၢ်ဘၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢခီဖျိသးလၢနၤစ့ၢ်ကီးန့ၣ် မၤစၢၤဘၣ်န့ၣ်တက့ၢ်. သ့ၣ်နီၣ်ဘါထုကဖၣ်စ့ၢ်ကီးလၢ ဖိမုၣ်ဖိခွါသူၣ်စၢ်သးဘီၣ်တနီၤန့ၣ်ဒီး အဝဲသ့ၣ်တဖၣ် လီၤထွံလီၤယွၤဘၣ်ဝဲဒၣ်လၢ မုၣ်ကီၤလံၢ်အတၢ်စၢဃာ်, ခီဖျိလၢကသံၣ်မူၤဘှီး, ခီဖျိလၢ တၢ်အီၣ်တၢ်အီသ့ၣ်တဖၣ်အဃိန့ၣ်ဒီး အတၢ်အိၣ်မူအိၣ်ဂဲၤသ့ၣ်တဖၣ် ကဲထီၣ်ဘၣ်ဝဲဒၣ်လၢ ပှၤဘၣ်အိၣ်လၢကျဲကပိာ်ကပၤ, ဒီးအလုၢ်အပှ့ၤသ့ၣ်တဖၣ် တသ့ၣ်ညါလီၤက့ၤဝဲဒၣ်အိၣ်စ့ၢ်ကီးဝဲဒၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤဆိၣ်ဝါက့ၤ ဖိမုၣ်ဖိခွါဒ်န့ၣ်အသိးသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဟ့ၣ်ဂံၢ်ဟ့ၣ်ဘါက့ၤအဝဲသ့ၣ်တဖၣ်, ဒုးထံၣ်န့ၢ်အီၤတၢ်မၤစၢၤလၢအဝဲသ့ၣ်တဖၣ်အဂီၢ်, ဒ်သိးဒီး ဟးထီၣ်ကွံာ်ဝဲဒၣ် ထူၣ်ဖျဲးထီၣ်ကွံာ်ဝဲဒၣ်လၢ တၢ်အၢတၢ်သီ အတၢ်စၢဃာ် မုၣ်ကီၤလံၢ်အတၢ်မၤတံာ်တာ်အံၤ ကန့ၢ်ဝဲ ဒီးကကဲထီၣ်က့ၤ ပှၤသ့ၣ်တဖၣ်လၢကဲဘျုးကဲဖှိၣ်ဘၣ်က့ၤလၢဟံၣ်ဖိဃီဖိဒူၣ်ဖိထၢဖိ ဒီးအဒိၣ်ကတၢၢ်လၢကစၢ်အဘီအမုၢ်အဂီၢ်စ့ၢ်ကီးန့ၣ် မၤစၢၤဘၣ်က့ၤစ့ၢ်ကီးန့ၣ်တက့ၢ်. သ့ၣ်နီၣ်ဘါထုကဖၣ်က့ၤလၢ ပပှၤသးစၢ်တနီၤအိၣ်လံလၢခိၣ်နၢ် တၢ်တီခိၣ်ရိၣ်မဲ လၢထံကီၢ်အပတီၢ် လၢတၢ်အိၣ်ဖှိၣ်အဂီၢ် လၢကီၢ်အဂီၢ်အိၣ်စ့ၢ်ကီးဝဲဒၣ်လီၤ. တၢ်သးဘိယွၤကဆိၣ်ဂ့ၤဆိၣ်ဝါက့ၤအဝဲသ့ၣ်တဖၣ် ဒ်နဃုထၢတ့ၢ်လံအဝဲသ့ၣ်တဖၣ်အသိးန့ၣ်ဒီး အဝဲသ့ၣ်တဖၣ်ကမ့ၢ်ပှၤသ့ၣ်တဖၣ်လၢ ကျဲးစၢးတၢ် အိၣ်ဒီးတၢ်ထံၣ် ဒ်တၢ်ခွဲးတၢ်ယာ်လၢအအိၣ်ဒီးအဝဲသ့ၣ်တဖၣ်အသိးန့ၣ်ဒီး ကအိၣ်ဒီးတၢ်ထံၣ်တၢ်တိာ်တၢ်ရဲၣ်တၢ်ကျဲၤလၢကဒုးဒိၣ်ထီၣ်ထီထီၣ် ဖိလံၤ ပှၤလၢဟဲလၢ ပှၤလၢတစိၤဃီဒီးအဝဲသ့ၣ်တဖၣ် ဒီးပှၤလၢကဟဲထီၣ်ဆူညါတစိၤအဂီၢ်ကသ့န့ၣ် သးကညီၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဆိၣ်ဝါက့ၤတၢ်အိၣ်ဖှိၣ်သ့ၣ်တဖၣ် ဟ့ၣ်ဘၣ်က့ၤလၢ တၢ်အိၣ်ဖှိၣ်မ့ၢ်ဝဲဒၣ် တၢ်ဂံၢ်တၢ်ဘါလၢကဒုးဒိၣ်ထီၣ်ထီထီၣ် ပှၤသူၣ်စၢ်သးဘီၣ်သ့ၣ်တဖၣ်အဂီၢ်လီၤ. ဆိၣ်ဂ့ၤက့ၤတၢ်အိၣ်ဖှိၣ်အခိၣ်အနၢ်, တၢ်အိၣ်ဖှိၣ်သူၣ်က့သးပှၢ် သရၣ်သမါသ့ၣ်တဖၣ်, အဝဲသ့ၣ်တဖၣ်စ့ၢ်ကီးကအိၣ်ဒီးတၢ်ထံၣ်တၢ်တိာ်တၢ်ရဲၣ်တၢ်ကျဲၤ, ဒီးတၢ်နၢ်ပၢၢ်ဘၣ်စ့ၢ်ကီး ဖိမုၣ်ဖိခွါသူၣ်စၢ်သးဘီၣ်သ့ၣ်တဖၣ်လၢကဒုးဒိၣ်ထီၣ်ထီထီၣ်ဘၣ်ဝဲ ကသ့ဝဲန့ၣ် သးကညီၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိစီဆှံယွၤလၢမူခိၣ်, ပသ့ၣ်ညါပဝဲဒၣ်လၢ နဆိၣ်ဂ့ၤဆိၣ်ဝါက့ၤ ပဆီထံသီခရံာ်တၢ်အိၣ်ဖှိၣ်လီၤ. ထံၣ်ဘၣ်က့ၤလၢ နသူအီၤ, ဒီးနကတဲာ်ကတီၤ တၢ်အိၣ်ဖှိၣ်အံၤ လၢကမၤဘၣ်တၢ်သးခုကစီၣ်အတၢ်ဖံးတၢ်မၤလီၤလီၤဆီဆီ လၢတၢ်စံးထီၣ်ရၤလီၤ, တၢ်ဟ့ၣ်ခီဟ့ၣ်နီၤဘၣ်ကစၢ်ယွၤအကလုၢ်ကထါ လၢတၢ်အိၣ်ဖှိၣ်ဖိလံၤသ့ၣ်တဖၣ်အဂီၢ် တၢ်ရဲၣ်တၢ်ကျဲၤသ့ၣ်တဖၣ်အိၣ်ဝဲဒၣ် တပတီၢ်ဘၣ်တပတီၢ်, တနွံဘၣ်တနွံ တလါဘၣ်တလါ, ဒီးလၢတၢ်ရဲၣ်တၢ်ကျဲၤသ့ၣ်တဖၣ်အံၤအပူၤန့ၣ် အိၣ်စ့ၢ်ကီးဒီး တၢ်ရၤလီၤဘၣ်တၢ်ကစီၣ်လၢ ဆဲးကျိးန့ၢ်တၢ်လၢကလံၤကျါ live stream သ့ၣ်တဖၣ် အဃိန့ၣ်ဒီး ဆိၣ်ဂ့ၤဆိၣ်ဝါက့ၤ ကစၢ်ယွၤအကလုၢ်ကထါ လၢဘၣ်တၢ်ဟ့ၣ်ခီဟ့ၣ်နီၤစံးထီၣ်ရၤလီၤလၢ တၢ်အိၣ်ဖှိၣ်အံၤအပူၤန့ၣ်ဒီး ပှၤလၢအဒိကနၣ် ပှၤလၢအနၢ်ဟူတၢ်သ့ၣ်တဖၣ်စ့ၢ်ကီး ကမ့ၢ်ဒၣ်ဝဲတၢ်ချံလၢအလီၤတဲာ်ဘၣ်လၢဟီၣ်ခိၣ်ညၣ်ထံးအဂ့ၤ, ကမဲထီၣ်ပှါထီၣ်, ဒီးကမ့ၢ်စ့ၢ်ကီးတၢ်ဂံၢ်တၢ်ဘါ, ကမ့ၢ်စ့ၢ်ကီးတၢ်လၢအဒုးဒိၣ်ထီၣ်ထီထီၣ်တၢ်, ဒီးကမ့ၢ်စ့ၢ်ကီးတၢ်လၢအလဲလိာ်သူၣ်ထီၣ်တၢ်ကသ့ဝဲန့ၣ် သးကညီၤဒီးမၤစၢၤဘၣ်က့ၤစ့ၢ်ကီးန့ၣ်တက့ၢ်. အိၣ်ဒီးတၢ်အိၣ်ဖှိၣ်အခိၣ်အနၢ် လၢအမၤသကိးတၢ်, အိၣ်ဒီးတၢ်တိာ်တၢ်ရဲၣ်တၢ်ကျဲၤသ့ၣ်တဖၣ်, ဒီးပထံၣ်ဘၣ်က့ၤစ့ၢ်ကီးလၢ ဖဲလၢတၢ်ကီတၢ်ခဲ လၢပထံလီၢ်ကီၢ်ပူၤ တၢ်အိၣ်အသးတၢ်တဘၣ်လီၢ်ဘၣ်စးအဆၢကတီၢ်ဒၣ်လဲာ်န့ၣ် တၢ်အိၣ်ဖှိၣ်အံၤ ဟံးန့ၢ်ဝဲဒၣ်မူဒါလၢတၢ်တူၢ်လိာ်ခီၣ်ဆၢဝဲဒၣ် ထံဖိကီၢ်ဖိလၢတုၤအိၣ်အိၣ်ကဒုဘၣ်ဝဲဒၣ်စ့ၢ်ကီးန့ၣ်လီၤ. တၢ်ရဲၣ်တၢ်ကျဲၤသ့ၣ်တဖၣ်အံၤန့ၣ်ဒီး ပထံၣ်လၢမ့ၢ်တၢ်လၢအရ့ဒိၣ်အကါဒိၣ်ဝဲဒီး မ့တမ့ၢ်လၢတၢ်အဲၣ်, မ့တမ့ၢ်လၢတၢ်အဲၣ်ကစၢ်ခရံာ်ဒီးတၢ်အဲၣ်ပှၤလၢပဃၢၤအဃိန့ၣ်ဒီး ပမၤအီၤလၢ မုၢ်နံၤမုၢ်သီလၢအါဝဲတသ့ဝဲဘၣ်န့ၣ်လီၤ. အဃိသတးဒီးပစံးဘျုးစံးဖှိၣ်နၤ ဒီးနကဆိၣ်ဂ့ၤဆိၣ်ဝါက့ၤ ဖိမုၣ်ဖိခွါလၢဟဲအိၣ်ကဒုသ့ၣ်တဖၣ်စ့ၢ်ကီး, အဝဲသ့ၣ်တဖၣ်စ့ၢ်ကီးကအိၣ်ဒီးတၢ်သူၣ်ဖးသးဆး, တၢ်သ့ၣ်ညါနၢ်ပၢၢ်, ဒီးတၢ်ဒိသူၣ်ဒိသး, ဒီးတၢ်လဲၤခီဖျိလၢဒ်သိးအံၤန့ၣ်ဒီး က ကမ့ၢ်ပှၤသ့ၣ်တဖၣ်လၢစံးဘျုးစံးဖှိၣ် စံးထီၣ်ပတြၢၤမၤလၤကပီၤဘၣ်စ့ၢ်ကီးနၤ, ဒ်န့ၣ်အသိးပတၢ်အိၣ်ဖှိၣ်အခိၣ်အနၢ် တၢ်အိၣ်ဖှိၣ်အတၢ်ရဲၣ်တၢ်ကျဲၤသ့ၣ်တဖၣ်တၢ်ခဲလၢာ်ကဘၣ်လီၢ်ဘၣ်စးဝဲ, အိၣ်ဒီးတၢ်သးခုကစီၣ်အတၢ်ဖံးတၢ်မၤလၢ အဖံးသကိးမၤသကိး ဘၣ်ထွဲလၢတၢ်မၢလီၤတၢ်မၤလီၤသ့ၣ်တဖၣ်, ကစၢ်ကဆိၣ်ဂ့ၤဆိၣ်ဝါစ့ၢ်ကီး တၢ်ရဲၣ်တၢ်ကျဲၤသ့ၣ်တဖၣ် ကမ့ၢ်ဒၣ်ဝဲကစၢ်အတၢ်ဃုထၢ ကစၢ်အတၢ်ကတဲာ်ကတီၤ ကစၢ်အတၢ်ဒုးထံၣ်န့ၢ်အဝဲသ့ၣ်တဖၣ် ဒီးကမၤဘၣ်ဝဲအဂ့ၤကတၢၢ်စ့ၢ်ကီးန့ၣ် မၤစၢၤဘၣ်န့ၣ်တက့ၢ်. လၢတၢ်သမၤသကိးအဂီၢ်န့ၣ်ဒီး ပထံၣ်ဘၣ်က့ၤလၢ အိၣ်ဒီးဒီပုၢ်ဒီဝဲၢ် လၢတုၤအိၣ်လၢတၢ်လီၢ်အယံၤလၢထံဂၤကီၢ်ဂၤဒၣ်လဲာ် ခီဖျိလၢအဝဲသ့ၣ်တဖၣ် ဘူၣ်သကိးဘါသကိးယွၤအဃိန့ၣ်ဒီး လၢတၢ်မၤဂ့ၤမၤစၢၤအလီၢ်မ့ၢ်အိၣ်န့ၣ်ဒီး အဝဲသ့ၣ်တဖၣ်မၤသကိးဘၣ်ဝဲ ပဃ့လၢနကဆိၣ်ဂ့ၤဆိၣ်ဝါအဝဲသ့ၣ်တဖၣ် ကသူၣ်ခုသးခုဘၣ်လၢတၢ်မၤဂ့ၤမၤစၢၤသ့ၣ်တဖၣ်အဃိ, လၢအမၤဘၣ်တၢ်သးခုကစီၣ်တၢ်ဖံးတၢ်မၤအဃိ, ဒီးကဘၣ်ဘျုးဘၣ်ဆိၣ်ဂ့ၤဆိၣ်ဝါထီဘိတဘိယူၢ်ဃီအဂီၢ်န့ၣ် မၤစၢၤဘၣ်န့ၣ်တက့ၢ်. ပပှၤကလုာ်လၢဘၣ်ကွၢ်ဆၢၣ်မဲာ်ဒီး တၢ်အၢတၢ်သီတၢ်နးတၢ်ဖှီၣ် လၢအတုၤအိၣ်လၢပှၤထံပှၤကီၢ်ဒၣ်လဲာ်န့ၣ်ဒီး ဘၣ်အိၣ်လၢတၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီအပူၤလီၤ. လၢအပူၤကွံာ်တနွံခံနွံဒၣ်လဲာ်န့ၣ်ဒီး သ့ၣ်ညါလၢတၢ်အိၣ်ဖှိၣ်သ့ၣ်တဖၣ် ကဘူၣ်သကိးဘါသကိးယွၤဒၣ်လဲာ်န့ၣ်ဒီး အိၣ်ဒီးတၢ်ဘၣ်ယိၣ်ဘၣ်ဘီတၢ်ပျံၤတၢ်ဖုး, တၢ်ကဆိၣ်ဂ့ၤဆိၣ်ဝါက့ၤအဝဲသ့ၣ်တဖၣ် ကပူၤဖျဲးထီၣ်က့ၤလၢတၢ်လီၤပျံၤလီၤဖုးသ့ၣ်တဖၣ်အံၤ တၢ်ဖှီၣ်တၢ်စၢ တၢ်မၤပျံၤမၤဖုးသ့ၣ်တဖၣ်အံၤ ကသ့ဝဲန့ၣ်သးကညီၤမၤစၢၤဘၣ်န့ၣ်တက့ၢ်. ပထံပကီၢ်အံၤစ့ၢ်ကီး ပမုၢ်လၢ်က့ၤလၢကမ့ၢ်က့ၤထံကီၢ်လၢအမုာ်ဝဲခုၣ်ဝဲ လၢအပှဲၤက့ၤဒီး တၢ်အဲၣ်တၢ်ကွံတၢ်ဃူတၢ်ဖိး, တၢ်အ့ၣ်လိာ်ဆိးက့လိာ် တၢ်ဒုးတၢ်ယၤကဟးမူဟးမၢ်ကွံာ်ဝဲ, ဒီးတၢ်မုာ်တၢ်ခုၣ် ကအိၣ်ထီၣ်က့ၤဝဲလၢထံလီၢ်ကီၢ်ပူၤ, ဒီးပဝဲထံဖိကီၢ်ဖိသ့ၣ်တဖၣ် ပကအိၣ်ဘၣ်ပဝဲဒၣ်လၢ တၢ်သူၣ်ခုသးခုအပူၤ, တၢ်သးခုကစီၣ်အတၢ်ဖံးတၢ်မၤစ့ၢ်ကီး ပကမၤဘၣ်က့ၤအီၤလၢတၢ်သူၣ်သဘျ့သးသဘျ့အပူၤ, ပဖိပလံၤသ့ၣ်တဖၣ်အတၢ်မၤလိမၤဒိး တၢ်ကူၣ်ဘၣ်ကူၣ်သ့ ကဒိၣ်ထီၣ်ထီထီၣ်ဝဲ, တၢ်အိၣ်ဆူၣ်အိၣ်ချ့အဂီၢ်စ့ၢ်ကီး တၢ်ကဘၣ်လီၢ်ဘၣ်စးက့ၤဝဲအဂီၢ်န့ၣ် မ့ၢ်စ့ၢ်ကီးပတၢ်မုၢ်လၢ်ဃ့ကညးစ့ၢ်ကီးနၤလီၤ. တၢ်သးဘိယွၤဧၢ, မုၢ်တဟါညါအံၤ လၢနခီၣ်ထံးမဲာ်ညါ ပပာ်ဖှိၣ်ထီၣ်သကိးပသး အိၣ်ဝဲဒၣ် ပှၤအါဒံအါဂၤ, ဒီးလၢပအိၣ်လၢတၢ်လီၢ်အါပူၤအါတီၤစ့ၢ်ကီးန့ၣ်ဒီး ဘူၣ်ထီၣ်သကိးဘါသကိးနၤအံၤ, ပတၢ်လိၣ်မုၢ်န့ၢ်သးလီသ့ၣ်တဖၣ် တဒ်သိးလီၤအသးဘၣ်. ပတၢ်လဲၤခီဖျိပတၢ်ကွၢ်ဆၢၣ်မဲာ်ဒီးပတၢ်တူၢ်ဘၣ်ခီၣ်ဘၣ် ပသးအတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ် တဒ်သိးစ့ၢ်ကီးဘၣ်. အဃိန့ၣ်ဒီးကစၢ်သးဘိယွၤဧၢ, မၤမုာ်က့ၤပှၤ, မၤဘူၣ်မၤဘျါက့ၤပှၤ, ဒုးဆူၣ်ထီၣ်က့ၤပသူၣ်ပသး, ဒီးပတၢ်သုးဘူးဃီၤပသးဒီးနၤအံၤန့ၣ်ဒီး ကဟ့ၣ်အါထီၣ်ပှၤ တၢ်သူၣ်ခုသးခု သးအဂံၢ်အဘါ, ဒီးကဟ့ၣ်အါထီၣ်ပှၤ တၢ်သးစဲဘူးဒီးနၤ တၢ်စူၢ်တၢ်နာ်နၤ လၢအဒိၣ်ဝဲယိာ်ဝဲကသ့ဝဲန့ၣ် သးကညီၤမၤစၢၤပှၤန့ၣ်တက့ၢ်. ပဃ့ကညးနၤ ဒီးပစံးဘျုးစံးဖှိၣ်စံးထီၣ်ပတြၢၤနၤခဲအံၤန့ၣ်ဒီး တလၢတပှဲၤဘၣ်. နထံၣ်ဒီးနသ့ၣ်ညါပတၢ်လိၣ်မုၢ်န့ၢ်သးလီသ့ၣ်တဖၣ်လီၤ. ဝံသးစူၤမၤလၢမၤပှဲၤန့ၢ်တၢ်လၢအလိၣ်ဒီးပှၤ လၢပဃ့မ့ၢ်အိၣ်လီၤတဲာ်မ့ၢ်ဒ်တၢ်ဘၣ်နသး, လၢကစၢ်ယ့ၣ်ၡူးခရံာ်မံၤပဃ့နၤလီၤပၢ်လၢမူခိၣ်ဧၢ, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ပၢ်ကစၢ်ယွၤအတၢ်အဲၣ်ဒိၣ်, ဒီးသးမုၢ်စီဆှံတၢ်ရ့လိာ်မုာ်လိာ်မၤမုာ်မၤစၢၤတၢ်, ယွၤသၢဂၤတဂၤဃီ တၢ်ဆိၣ်ဂ့ၤဆိၣ်ဝါလၢထူဝဲတီၤဝဲ, အတၢ်အံးထွဲကွၢ်ထွဲပၢဆှၢကဟုကယာ်, ဟံးစုနဲၣ်ကျဲမၤမုာ်မၤခုၣ်အံၤ, မ်အကလီၤဘၣ်လၢ ပဝဲဒၣ် ယွၤအပှၤဂီၢ်မုၢ်, ယွၤအခ့အပှၤ, ယွၤအပှၤစီဆှံ လၢအပာ်ဖှိၣ်ထီၣ်သကိးသးဘူၣ်ထီၣ်ဘါထီၣ်ကစၢ်ယွၤ, လၢအအိၣ်လၢသရိာ်စိမိၤအပူၤမ့ၢ်ဂ့ၤ, လၢအအိၣ်လၢဆဲးကျိးန့ၢ်တီၢ်အပူၤမ့ၢ်ဂ့ၤ, ကလီၤဘၣ်စ့ၢ်ကီးလၢပထံပကီၢ်ပပှၤကလုာ်, ဒီးကလီၤဘၣ်စ့ၢ်ကီးလၢလီၤလီၤဆီဆီ ဖိမုၣ်ဖိခွါသူၣ်စၢ်သးဘီၣ် လၢတနံၤညါအံၤ, ဒ်အမ့ၢ်ဝဲဒၣ် ပဝဲကျိာ်လၢသးစၢ်တၢ်မၤဂီၢ်အမုၢ်နံၤအသိး, ကလီၤဘၣ်စ့ၢ်ကီးလၢပပှၤသးစၢ်သ့ၣ်တဖၣ်, မၤမုာ်မၤခုၣ်, မၤဒိၣ်ထီၣ်ထီထီၣ်က့ၤအဝဲသ့ၣ်တဖၣ်အလိၤ, ဒီးခဲအံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, အၤမ့ၣ်, အၤ တၢ်ဆိၣ်ဂ့ၤ